ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤဒံးဘၣ်ဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ဒိကနၣ်ဘၣ် Rain Gold Karen Story Channel အံၤန့ၣ် မ့ၢ်ဘၣ်သူၣ်ဘၣ်သးန့ၣ်ဒီး ဟ့ၣ်ဂံၢ်ဟ့ၣ်ဘါပှၤလၢ subscribe, like ဒီး comment သ့န့ၣ်လီၤ. ဒီပုၢ်ဝဲၢ်တံၤသကိးဖိတနီၤန့ၣ် အဃ့ထီၣ်ယၤလၢ အဲၣ်ဒိးကနၣ်ဝဲဒၣ်စီၤပၤဒီးဖိၣ်ဃဲနီၤ တၢ်တဲလီၤနံၤသ့ၣ်တဖၣ်ယၤဒီးနီၤ, တနီၤနီၤဟီဒုန့ၣ် ဃ့ထီၣ်ယၤဒီးလၢ အဲၣ်ဒိးကနၣ်မိၤဆိနီၤ, တနီၤနီၤဟီဒုန့ၣ် အဲၣ်ဒိးကနၣ်လၢတၢ်တဲလီၤပျံၤသ့ၣ်နီၤ, တနီၤနီၤဟီဒုန့ၣ် အဲၣ်ဒိးကနၣ်ဒီးလၢ တၢ်အဲၣ်အပူ တၢ်လီၤသးကညီၤအပူသ့ၣ်ယၤဒီးနီၤ, မ့ၢ်တံၤသကိးဖိလၢဃ့ထီၣ်ယၤပူကိးဒံကိးဂၤဒဲးန့ၣ် စံးဘျုးဘၣ်သုကိးဒံကိးဂၤဒဲးလီၤနီၤ. ကယဲၢ်မ့ၢ်ဒီပုၢ်ဝဲၢ်တံၤသကိးဖိသ့ၣ်ဃ့ထီၣ်ယၤပူသ့ၣ်တဖၣ်န့ၣ် ယကတဲခဲလၢာ်လီၤနီၤ. အခါအံၤန့ၣ်နီၤ ယကစးထီၣ်တဲဂုာ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ မိၤဆိအပူန့ၣ်လီၤနီၤ. မိၤဆိအပူမ့ၢ်ဝံၤန့ၣ် ကဟဲကဒီးဝဲဒၣ်လၢတၢ်လီၤနံၤအပူယၤဒီးနီၤ, တၢ်လီၤနံၤအပူမ့ၢ်ဝံၤဒီး တၢ်လီၤသးကညီၤအပူ, တၢ်လီၤသးကညီၤအပူမ့ၢ်ဝံၤဒီး တၢ်အဲၣ်အပူနီၤ, တၢ်လီၤပျံၤပူသ့ၣ်တဖၣ်န့ၣ် ကဟဲဝဲဒၣ်တဆီတဆီန့ၣ်လီၤနီၤ. ကဲ, ယတဲဒၣ်အံၤဒုးထီတလၢာ်လံ, စံးဘျုးဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဒံကိးဂၤဒဲးန့ၣ်လီၤ. အခါအံၤန့ၣ် ကစးထီၣ်လဲၤလၢပတၢ်တဲန့ၣ်လီၤ. တၢ်တဲဖိတယုၢ်အံၤန့ၣ် အခိၣ်တီမ့ၢ်ဝဲဒၣ် မိၤဆိသီးလိဒီးတၤတ့ၢ်န့ၣ်လီၤ. ကဲ, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ပကလဲၤဒိကနၣ်သကိးပၠးဝဲ မိၤဆိသီးလိဒီးတၤတ့ၢ်အပူအံၤနီၤ. ပှၢ်, တနံၣ်ညါအံၤဒုး ယပၢ်သးခုတပှၢ်လီၤ. ဘၣ်မနုၤဃိလဲၣ်န့ၣ် လၢပသဝီအံၤန့ၣ် ပဲသ့ၣ်နံၣ်သိသ့ၣ်ထီၣ်ဂ့ၤမးနီၤ. ပသဝီဒီတဖျၢၣ်န့ၣ်န့ၣ် ပဲသ့ၣ်နံၣ်သိသ့ၣ်ထီၣ်ဝဲဒၣ်လါဟ့မးလီၤနီၤ. ပဝဲဒၣ်န့ၣ် ပကဲဝဲဒၣ်ပှၤသဝီဖိလၢထနီကိတကပၤမး. အဃိသတးဒီး ပှၤထနီကိသဝီဖိဒုး သူၣ်ခုသးခုညါဒုး လိၣ်တဲလၢၤဘၣ်နၤဧၢ. ဘၣ်ကနီၤနီၤန့ၣ် လၢအတၢ်ဆိကမိၣ်ပူၤန့ၣ်ယါ, ဆိကမိၣ်ဒိပၠးလၢဖဲဒံးနၤဧၢ. ဘၣ်ကနီၤနီၤန့ၣ် ဆိကမိၣ်ထီၣ်ဝဲဒၣ်လၢ ယပဲမ့ၢ်ဟးထီၣ်အတဲာ်ပှဲၤပှဲၤန့ၣ် ပှဲၤပှဲၤန့ၣ်ဒုး ယကမၤတၢ်အဝဲန့ၣ် တၢ်အဝဲအံၤယါဒီး ဘၣ်ကနီၤနီၤန့ၣ် တဲကဒီးဝဲဒ်အံၤနၤဧၢ, ယပဲမ့ၢ်ဟးထီၣ် ယနံၣ်သိမ့ၢ်ဟးထီၣ်တထဲတထဲဒုး ယကလုၢ်ပၠးထံဒီးသိနီၢ်ဆါဒ့နၤ. အမ့ၢ်ဒုး အမ့ၢ်က့နၤဧၢ, ဘၣ်မနုၤဃိလဲၣ်န့ၣ် လၢပသဝီအံၤန့ၣ်ယါ, ဒ်သိးတၢ်သူတၢ်သၣ်နီၤ တၢ်မုၢ်တၢ်ဘိ ကဂ့ၤအဂီၢ်န့ၣ်န့ၣ် တနံၣ်ဘၣ်တနံၣ်န့ၣ်နီၤ ပဘၣ်ဘၣ်ယိၣ်ဘၣ်ဘှီတၢ်ဒီး ပဘၣ်သူၣ်ပိၢ်သးဝးတပှၢ်လီၤ. လၢပသဝီန့ၣ် တၢ်သူတၢ်သၣ်သ့ၣ်တဖၣ်ဒ်သိးကဂ့ၤအဂီၢ်န့ၣ် ဘှ့ၣ်သ့ၣ်ပကၠီၤထံသ့ၣ်မ့ၢ်လီၤမးဒီး တၢ်သူတၢ်သၣ်သ့ၣ်တဖၣ်န့ၣ် အဂ့ၤမး. ဘၣ်ကိးနံၣ်နံၣ်န့ၣ် ပသူၣ်လီၤတၢ်မုၢ်တၢ်ဘိသ့ၣ်တဖၣ်ဝံၤဘျီဒုန့ၣ်ယါ, မူခိၣ်တၢ်အိၣ်သးသ့ၣ်တဖၣ်ဆီတလဲထီၣ်အသးဘျီဒုန့ၣ် ပပဲသ့ၣ်ပနံၣ်သိသ့ၣ် ပတၢ်သူတၢ်သၣ်သ့ၣ်တဖၣ်န့ၣ် ဒ်သိးပမုၢ်လၢ်ဘၣ် ပဆိကမိၣ်ပာ်န့ၣ် ပတန့ၢ်ဘၣ်ဘၣ်ယါဒီး တုၤလၢပဘၣ်ဆါဆၢကတီၢ်ဘျီဒုဒီး ပန့ၢ်က့ၤဝဲဒၣ်ပစ့အယ့န့ၣ် မၤဘၣ်ဝဲလဲၣ်နီၤ, ခီဖျိလၢမူခိၣ်တၢ်အိၣ်သးအဃိသတးဒီး ပမၤတၢ်တသ့နီတမံၤဘၣ်. ပဘၣ်သးမံထွဲဝဲဒ်န့ၣ်န့ၣ် စ့ပိစ့မိၢ်ဒုတအိၣ်ဘၣ်ယါဒီး ဖဲအီၣ်ယၢအီၣ်ယၢလီၤယါဒီး ခီဖျိလၢပပဲသ့ၣ်နံၣ်သိသ့ၣ် တၢ်သူတၢ်သၣ်သ့ၣ်ဟးထီၣ်စှၤအဃိသတးဒီး လၢသဝီပူၤ ပှၤလၢကမၤဘူၣ်တၢ်သ့ၣ်တဖၣ်န့ၣ် လီၤစှၤထီၣ်က့နၤ. မ့မ့ၢ်တနံၣ်ညါအံၤဒု လၢပသဝီထနီကိတကပၤဒု လၢစွ့ၤတီၤကိအဖၠၣ် တနံၣ်ညါအံၤဒု ဘူၣ်ကဘၣ်ကံကဲဝဲသ့နၤ. သဝီလၢအဘူးလိာ်သးဒီးပသဝီသ့ၣ်တဖၣ်န့ၣ်နာ်က့ အသ့ၣ်ဝဲပဲသ့ၣ်နံၣ်သိသ့ၣ်ဂ့ၤကဒီးက့နၤ. ဖဲမဟါတနံၤန့ၣ် ပလဲၤကျီပျီနီၣ်မး. တနံၤညါအံၤဒု ယပၢ်ဒီးယမိၢ်ဒီးယၤ ပအိၣ်ဘှံးလၢဟံၣ်လီၤယါဒီး မိၢ်ဧၢ, မ့ၢ်နကဖီအီၣ်စ့ၢ်ကသူတၢ်ဝံတၢ်ဆၢမနုၤဒ်လဲၣ်. ယကးလိာ်ကွဲယမိၢ်ယါဒီး ယမိၢ်တဂၤဟံးန့ၢ်ဝဲဒၣ်ဒီးယပၢ်အထဲကူလီၢ်လံၤဘျီဒုန့ၣ်နီၤ ခံခူၣ်ထီၣ်ဘျီတီၣ်ထီၣ်ဝဲဒၣ်လၢအခိၣ်သၣ်ဃံလိာ်န့ၣ်လီၤ. ယထံၣ်ဘျီဒုဒီး ယနုာ်လီၤကးဘၣ်ယမိၢ်န့ၣ်ယါဒီး ငွေစိန်ဧၢ, ငွေစိန်ဧၢ, နဖိခွါတၤတ့ၢ်တဂၤအံၤ အတၢ်ဖံးတၢ်မၤဝံၤဘျီဒုန့ၣ် ခိးကွၢ်လၢ်လီၤကသူဝံၣ်ကသူဆၢလံ, ငွေစိန်ဧၢ. ယပၢ်န့ၣ်နံၤတခီခီဘျီဒုန့ၣ် အတဲဝဲဒၣ်ယမိၢ်ဒ်န့ၣ်လီၤ. မ့မ့ၢ်လၢယမိၢ်ဟီဒုန့ၣ် အဃၣ်ကွၢ်ဃီၤတၢ်လၢယအိၣ်ဘျီဒုန့ၣ် အနံၤဘၣ်ယၤစ့ၢ်ကီးန့ၣ်လီၤ. ကဲ, ဖိခွါတၤတ့ၢ်, နမ့ၢ်အဲၣ်ဒိးအီၣ်ကသူလၢအဝံၣ်န့ၣ်ယါ, တိၢ်လီၤပာ်မိၢ်ဝဲသၣ်နီတတိၢ်သ့. မိၢ်ဧၢ, မ့ၢ်ကအီၣ်ဘၣ်တၢ်ဝံၣ်တၢ်ဆၢအဂီၢ်ဒီး ယကတိၢ်လီၤပာ်ဒၣ်ဝဲမိၢ်ဝဲသၣ်န့ၣ်. မ့ၢ်ကၢ်န့ၣ်မိၢ် နကန့ၢ်အီၣ်စ့ၢ်မနုၤဒ်ညၣ်လဲၣ်. ဖဲမဟါတနံၤန့ၣ်ယါ ဖိခွါ, ပလဲၤမၤပျီတၢ်လၢကျိးပူၤန့ၣ်မး, မၢ်ပူတဂၤတဲဝဲဒၣ်, တနံၤညါအံၤန့ၣ် ပှၤကဟဲဒိလီၤကျီၢ်မး, အဃိသတးန့ၣ် မိၢ်မိၢ်မၢလီၤဃာ်တပီၢ်ယါဒီး, မိၢ်မိၢ်မၢလီၤဃုာ်ဒီး အသူၣ်အပှ့ၤသ့ၣ်တခါစဲးတခါစဲးက့ၤ. ဖဲမုၢ်ကၢလီၤဖိခွါတၢ်ဒ့ၣ်, နမုၢ်အပူတဂၤဟဲလၢဟံၣ်မဲာ်ညါလီၤဒုန့ၣ် အဝၢ်ဃီၤစုလၢယအိၣ်ဒံး, အကိးယၤဒံး. အိ မိၢ်မ့ၢ်ကၢ်န့ၣ် နကလဲၤဟံးကျီၢ်ညၣ်န့ၣ်ဧါ. ဒီးမိၢ်မ့မ့ၢ်ကၢ်န့ၣ်ဒီး လဲၤကၠီၤဝဲဒီးကုသ့ၣ်နၤသ့ၣ်မး. ဒီးဖိခွါတၢ်တ့ၢ်ဧၢ, ကုန့ၣ် မိၢ်မိၢ်တလိၣ်လဲၤကၠီၤလၢၤဘၣ်, မိၢ်မိၢ်ကုတဖျၢၣ်န့ၣ် အိၣ်တီၢ်လၢမၢ်ပူသ့ၣ်အဟံၣ်န့ၣ်မး. လၢအပူၤကွံာ်တသီခံသီန့ၣ် မၢ်ပူန့ၣ် အဃ့ဆိမိၢ်မိၢ်ကုန့ၣ်ဧါ, အကက့ၤတီမနုၤဒုနၤဒုလဲၣ်တဲဝဲဒၣ်. အခါအံၤမိၢ်မိၢ်ကလဲၤဟံးလိာ်ကျီၢ်ညၣ် မ့ၢ်ဘျီဒုဒီး မိၢ်ကဟးက့ၤဝံၤလိာ်ဒီးကုမး. ယမိၢ်တဂၤ တဲဒၣ်ဒီးယၤဝံၤဘျီဒုန့ၣ် လဲၤဃီၤဝဲဒၣ်လၢသဝီပူၤန့ၣ်လီၤ. နသုသ့ၣ်ညါအတၢ်လီၤမ့ၢ်ဧါ, တၢ်တ့ၢ်ဒု, မ့မ့ၢ်ကျီၢ်ညၣ်ဒု အစှၤကတၢၢ်ဒု သၢခွးလီၤနၤဧၢ. ပဟံၣ်န့ၣ် ပိၢ်ယံၤစံၤန့ၣ် လီၤတိၤတအိၣ်နီတဘျီဘၣ်. တံၤသကိးပှၤဒိကနၣ်တၢ်ဖိ, ပိၢ်ယံၤစံၤန့ၣ် ဘၣ်သ့ၣ်သ့ၣ်နသုကသ့ၣ်ညါ, တနီၤဒုနသုတသ့ၣ်ညါဘၣ်နီၤ. ပိၢ်ယံၤစံၤန့ၣ် အကဲဝဲဒၣ် ပှၤဂ့ၤဝဲဒၣ်ပဲသ့ၣ်ဘျီ ပှၤမၤကိၢ်လိၣ်ထီၣ်ဃာ် နမ့ၢ်ကအီၣ်ဘျီဒုန့ၣ် ပှၤဆါဝဲဒၣ်ဒီးအဘိၣ်ယါဒီးနီၤ. နမ့ၢ်ကအီၣ်ဘျီဒုန့ၣ် နကျဲလီၤလၢလီခီလိၤလီၤ နမၤဒီးထံကျီ နစီလီၤဒီးပသၢသၣ်ဂီၤဘျီဒုန့ၣ် နခွဲးခွးထီၣ်ဘျီ အကဲထီၣ်မိၢ်အဲၣ်တိၢ်တခါယါဒီးနီၤ. အဃိသတးန့ၣ် ပယီၤဖိသ့ၣ်တဖၣ်န့ၣ် ကိးဝဲဒၣ်လၢပိၢ်ယံၤစံၤမးနီၤ. ဖဲကသူတအိၣ်ဘၣ် လီၢ်တၢ်တအိၣ်နီတမံၤဘၣ်လီၢ်န့ၣ် နအီၣ်ဝံၣ်ဒိၣ်မးနီၤ. တၢ်တ့ၢ်န့ၣ် တဲဝဲဒၣ်လၢ ပဟံၣ်ဒု ပိၢ်ယံၤစံၤဒု တလီၤတိၤနီတဘျီဘၣ်မး. ခီပညီန့ၣ် ဘၣ်ဃးလၢမိၢ်အဲၣ်တိၢ်ဘိၣ်ဝဲအံၤန့ၣ် အိၣ်ထီဘိလီၤယါဒီးနီၤ. ပကလဲၤကဒီးလၢပတၢ်တဲနီၤ. ပှၤပာ်ဝဲဒၣ်ဒီး ပိၢ်ယံၤစံၤတခွးယါဒီး မ့ၢ်ဝံၤဘျီဒုန့ၣ် သဒီၣ်အုၣ်န့ၣ်ယါ, ဃိလီၤလၢမ့ၣ်အူပူၤဘျီဒုန့ၣ် တိၢ်လီၤဒီးမိၢ်အဲၣ်သၣ်သံသိဘျီဒုန့ၣ် ဘ့ၣ်လီၤပၠးဒီးပနီၣ်ကျ့သၣ်ဒံးနၤဧၢ. တကးဒံးဘၣ်န့ၣ်ယါ, ပၣ်ဃုာ်ဒီးလၢသခိးဖျိသၣ်သခိးကၠွးသၣ်ဒီးနၤဧၢ, နအ့ၣ်အီၣ်သီၣ်ညါကၠွးကၠွးကၠွး, ဝံၣ်ဒၣ်ဒုတဲလၢာ်တဂ့ၤလီၤနၤ. တုၤလၢယအီၣ်ဝံၤဘျီဒုန့ၣ်ယါ, ယဟၢဖၢတဖျၢၣ်အံၤတဲလၢာ်တဂ့ၤ, ယဂုာ်ဃံသ့ၣ်ကါကါရါထီၣ်သးမးလီၤနၤဧၢ. ယၤတၢ်တ့ၢ်အဂ့ၢ်ဒု နသုသ့ၣ်ညါလီၤတမ့ၢ်ဧါ. အီၣ်မ့ၤမ့ၢ်ဝံၤဒု တၢ်လိၣ်တခါနၤ ကိာ်ပူၤဆံၣ်ဘီရၤမး. ဖဲန့ၣ် ယဖီၣ်ထီၣ်ဒီးမီၤကွံလၢ်လီၤ, ယထူထီၣ်မီၤကွံလၢ်ဒီး ယတဖိသဝံးထီၣ်ဝဲမီၤကွံလၢ်န့ၣ်နီၤ. ပှၤမီၤကွံလၢ်ဒု ဃၢထီၣ်တထံၣ်ဃီန့ၣ် လီၤဂာ်ဒ်သိးဒီးတုၤလၢမူခိၣ်သ့ၣ်ခံမးလီၤနၤဧၢ. အီၣ်မ့ၤဝံၤဟၢဖၢအီၤဒီးကးဖၢထီၣ်ပၠးဒီးမီၤကွံလၢ်တခီခီဒီး မဲာ်ဘ့ၣ်ဖံးသ့ၣ်တဖၣ်နာ်က့ၤသ့ၣ် ဟဲဃၢထီၣ်က့ၤနၤ. ယပၢၤဂ့ၤယမဲာ်ဘ့ၣ်ဖံးသ့ၣ်တန့ၢ်လၢၤဘၣ်ဘျီဒုန့ၣ် လၢယဟံၣ်မဲာ်ညါ ပှၤတ့ပာ်ဝဲဒၣ်တၢ်ဆ့ၣ်နီၤလီၢ်အလိၤအံၤန့ၣ် ယမံဘၣ်ယသးန့ၣ်လီၤ. ဟဲ, ကံၣ်ကံၣ်ကံၣ်, ကံၣ်မ့ၢ်ချ့, ကံၣ်မ့ၢ်ချ့. ပှၤသ့ၣ်တဖၣ်အံၤ ဘၣ်လဲၤဘၣ်ကံၣ်တဘၢဘၢအံၤ, ယၤတဂၤယဖုးဆၢဖုးဒီး ယကွၢ်ထံကွၢ်ဆးဘၣ်န့ၣ်လီၤ. ပှၤသ့ၣ်တဖၣ်အံၤ ဘၣ်မနုၤဃိလၢဘၣ်ကံၣ်ကိးပသူတဘၢဘၢအံၤညါလဲၣ်. မ့ၢ်မနုၤဒုလူၤက့ၤအီၤလဲၣ်. ယၤတၢ်တ့ၢ်တဂၤ ယအဲၣ်ဒိးသ့ၣ်ညါဒီးက့ၤနၤ. ယကွၢ်ထံကွၢ်ဆးဒီး, ပှၤကံၣ်တၢ်သ့ၣ်တဖၣ်အံၤ ကဲပှၤလၢယသဝီလီၤမၢ်. ပှၤသူၣ်က့သးပှၢ် ဖိဒံဖိသၣ် ပိာ်မုၣ်ပိာ်မၢၤသ့ၣ်, ကံၣ်ဘံဘူခံခူၣ်လံလူတထြၢးပာ်မုာ်ဒၣ်အံၤ. ပှၤကံၣ်သ့ၣ်တဖၣ်အံၤန့ၣ် အမဲာ်ကျိၣ်နါကျိၣ်ဒီး လီၤဂာ်ဒ်သိးဒီးအကံၣ်ဂုာ်အသးသမူလီၤ. ပှၤကံၣ်သ့ၣ်တဖၣ်န့ၣ် တလၢထီၣ်ကွံာ်ယၤဘျီဒုန့ၣ် ယကွၢ်ဃီၤလၢတၢ်လီၢ်ခံတကပၤန့ၣ်, အံၤ, တၢ်နါမုၣ်အခိၣ်ဖုရူဒီးကးတဒုအံၤ လူၤအသ့ဝဲမၢ်. အံၤ, တၢ်အံၤမ့ၢ်ဘၣ်က့ၢ်မနုၤဒ်လဲၣ်. တဲပြဲၢ်မုၣ်အခိၣ်ဖုရူဒီးကးတဒုအံၤ အကူဃာ်နံၣ်တုၤလၢအသးနါပှၢ်ညါနၤဧၢ. အနံၣ်န့ၣ် တုၤထီၣ်ဝဲဒၣ်လၢအခီၣ်ခံဒုန့ၣ်, မ့မ့ၢ်လၢအနီၢ်ဟီဒုန့ၣ် ကအိၣ်လၢအပ့ၢ် 10 ညါနၤ. အမဲာ်ချံသ့ၣ်တဖၣ်န့ၣ်ကျိၣ်ညါန့ၣ်, လီၤဂာ်ကၢ်သိးဒီးကဖျိးထီၣ်လၢတၢ်ချၢလီၤနၤ. တၢ်နါမုၣ်အခိၣ်ဖုရူဒီးကးတဒုအံၤ ဘၣ်ထီၣ်ကပှံၢ်ထီၣ်တၢ်ဖးဒိၣ်, အါထီၣ်ဒီးအကိာ်ပူၤဖးလဲၢ်န့ၣ်, အံၤ, မ့ၢ်အမဲသ့ၣ်တဖၣ်န့ၣ်ဧါ, ဝါကျံဒီးကၠူဖျံကလးန့ၣ်လီၤ. အစုမ့ၢ်အီၤဒီးကၠူဖျံ, လီၤဂာ်ကၢ်သိးဒီးဆၣ်ဖိကီၢ်ဖိအစုမ့ၢ်လီၤ. လၢတၢ်သူၣ်ဒိၣ်သးဖျိးအပူၤန့ၣ်, လူၤဝဲဒၣ်ပှၤသဝီဖိတထံၣ်န့ၣ်, ပှၤသဝီဖိသ့ၣ်တဖၣ်န့ၣ် မ့ၢ်အစံၣ်ဖဲလဲၣ်. တုၤလၢယကွၢ်ထံကွၢ်ဆးဘျီဒုန့ၣ် ပှၤသဝီဖိသ့ၣ်တဖၣ်န့ၣ် အစံၣ်ဃီၤဝဲဒၣ်လၢပသဝီ တီအူအသီခါဖၠၣ်တကပၤဟီမၢ်. မ့မ့ၢ်လၢယၤဟီဒုန့ၣ် လၢပှၤအစံၣ်ကျါန့ၣ် ယတပာ်ဘၣ်, ဘၣ်ဆၣ်သနာ်က့န့ၣ် ယထံၣ်ဘၣ်တၢ်သ့ၣ်တဖၣ်အံၤန့ၣ်ဧါ, ယသးတနီၤညါန့ၣ် တဲလၢၤတဂ့ၤလီၤနၤ. ဝ့ၢ်ကၠီတၢ်တ့, ဝ့ၢ်ကၠီတၢ်တ့, ယဖုးဒီးယနီၣ်ထီၣ်ဝဲယသးန့ၣ်, အံၤအံၤ ဖဲန့ၣ်မး ယသ့ၣ်ညါဘၣ်လၢ အီ, တၢ်အံၤယမံမီၢ်တၢ်ဒၣ်လီၤမၢ်. အံၤအံၤ ပြံကလး ပြံကလး ကိၣ်ညၣ်တပြံဘၣ် တၢ်မံမီၢ်တၢ်လီၤ. ဘၣ်ဆၣ်သနာ်က့န့ၣ် လၢယတၢ်မံမီၢ်ပူၤ တဲပြဲၢ်မုၣ်အခိၣ်ဖရူဒီးကးတဒုန့ၣ်ဒုး ယပျံၤအီၤတုၤအခါအံၤဒံးနၤ. ယသးသ့ၣ်တဖၣ်အံၤဖုညါန့ၣ် တဲလၢၤတဂ့ၤ. ယကွၢ်ကၠိဃီၤတၢ်လၢယဟံၣ်ကရၢၢ်ချၢတကပၤဘျီဒုန့ၣ်, ယထံၣ်လၢမျဲၢ်ပျူတဂၤနၤဧၢ, အီ, မျဲၢ်ပျူ မျဲၢ်ပျူ, တဟဲတုၤလၢယအိၣ်လၢၤဘၣ်ဖးယံာ်လံမၢ်. ဝ့ၢ်မျဲၢ်ပျူ, လၢအံၤသု, လၢယဲၢ်, ယအိၣ်လၢဟံၣ်ပူၤအံၤ ထီၣ်လၢဟံၣ်ပူၤလၢယဲၢ်, ယဘျးအိၣ်ထီၣ်ကဒီးဝဲဒၣ်မီၤကွံာ်လၢ်လၢအသီတထူဒီးယၤဒီး, မျဲၢ်ပျူတဂၤဟဲဆ့ၣ်နီၤဝဲဒၣ်လၢယဆ့ၣ်နီၤအကပၤန့ၣ်လီၤ. မျဲၢ်ပျူဧၢ, မ့ၢ်နကလဲၤနကက့ၤယဲၢ်ဖဲလဲၣ်. နၤတဂၤအံၤ နဘီၣ်ထီၣ်ဖးဒိၣ်ညါမၢ်. တၢ်လၢမျဲၢ်ပျူန့ၣ် လၢပသဝီပူၤအံၤန့ၣ်ယါ, အဝဲမ့ၢ်ပှၤတဂၤလၢအနီၢ်ဆံး ဒီးဃဲၤပၠးက့ၤနၤ, အမဲာ်ချံန့ၣ်ကျိၣ်ကျိၣ်, အဃိသတးန့ၣ် ပဝဲဒၣ်ထနီကိသဝီဖိသ့ၣ်ဒီတသဝီန့ၣ် ပှၤကိးဝဲအီၤလၢမျဲၢ်ပျူန့ၣ်, တၢ်လၢမျဲၢ်ပျူန့ၣ် အခီပညီလၢပှၤကညီကျိာ်န့ၣ် ပှၤမဲာ်ကျိၣ်ယါဒီးနီၤ. မ့မ့ၢ်မျဲၢ်ပျူဒုး အမုာ်လိာ်သးဒ်ယါတပှၢ်လီၤနၤ. တၢ်တမံၤလၢ်လၢ်လၢယမ့ၢ်ဃ့အီၤတၢ်မၤစၢၤ ယမ့ၢ်မၢအီၤန့ၣ်ယါ, အဝဲမၤန့ၢ်ယၤခဲလၢာ်ခဲဆ့လီၤနၤ. လၢဟံၣ်လီၢ်ခံကရၢၢ်အကပၤ လၢမီၤကျီၢ်ထူၣ်အခီၣ်ထံးန့ၣ်, ယမိၢ်ဒီးယပၢ်ခံဂၤဆးကျးထီၣ်ဝဲဒၣ်တဲရၢၤသ့ၣ်တဖၣ်ယါဒီး, ဘၣ်မနုၤဃိလဲၣ်န့ၣ်, တနံၣ်ညါအံၤ ပဲသ့ၣ်နံၣ်သိသ့ၣ်ဂ့ၤအဃိသတးန့ၣ်မး, ကယဲၢ်မ့ၢ်တဲရၢၤ တဲသ့ၣ်တဖၣ်အိၣ်န့ၣ် ဘၣ်ဆးကျးဘၣ်ဆးဂ့ၤထီၣ်က့ၤန့ၣ်, ယတလဲၤနီတကၠိၢ်ဘၣ် ကၠီတၢ်တ့ဧၢ, ယဟဲလၢနအိၣ်လိၤလိၤလီၤ. အီ, မ့ၢ်ဧါ, မ့ၢ်ကန့ၣ် တဲနီတထံၣ်သၢ မျဲၢ်ပျူဧၢ, မ့ၢ်တၢ်ဂ့ၢ်လီၤဆီအိၣ်တမံၤမံၤဟီဧါ. မျဲၢ်ပျူတဂၤ ဟံးန့ၢ်ဝဲဒၣ်ထံချီလၢယဘိလီၤန့ၢ်အီၤဒီး, အူဝဲဒၣ်ထံချီဖူးဖူးဖူးဒီး, အီၣ်ဃိးဝဲဒၣ်ထံချီန့ၣ်လီၤ. ကၠီတၢ်တ့ဧၢ, ယတံၤသ့ၣ်တဖၣ်န့ၣ်မး ယဆိကမိၣ်လၢအဘၣ်တၢ်တမံၤမံၤနၤ. မ့ၢ်ဧါ မျဲၢ်ပျူ, နတၢ်န့ၣ် နတံၤဖဲလဲၣ်တဂၤလဲၣ်. နတံၤမိၢ်စွ့ၤဟီဧါ, မ့တမ့ၢ်ဘၣ်ဟီဒုန့ၣ် နတံၤဆဲးဖီဟီဧါ, ဖဲလဲၣ်တဂၤလဲၣ်. ကကါအံၤ ယကတဲပျးနသု, မျဲၢ်ပျူန့ၣ် အိၣ်ဝဲဒၣ်ဒီးအတံၤခံဂၤမး. မျဲၢ်ပျူအပၢ်အူန့ခါန့ၣ် အိၣ်ဒီးအပုၢ်ခံဂၤ, အဖိခံဂၤန့ၣ် မ့ၢ်ဝဲဒၣ် တံၤမိၢ်စွ့ၤဒီးတံၤမိၢ်သံဧါဒီး, မ့မ့ၢ်လၢတံၤမိၢ်သံဟီဒုန့ၣ် ပှၤသဝီဖိသ့ၣ်တဖၣ်ကိးအီၤလၢဆဲးဖီမး. ဆဲးဖီအခီပညီန့ၣ် လၢပှၤကညီကျိာ်န့ၣ် ပကိးဝဲဒၣ်လၢဒ့ကဖိယါဒီး ပှၤလၢအဒ့ကဖိန့ၣ် ပယီၤကိးဝဲဒၣ်လၢဆဲးဖီန့ၣ်လီၤ. ပဝဲဒၣ်နာ်က့သ့ၣ် ပှၤဒီသဝီကိးလၢဆဲးဖီဘျီဒုဒီး အတံၤမိၢ်သံန့ၣ် ပကိးဝဲဒၣ်လၢတံၤဆဲးဖီန့ၣ်, ဖါတံၢ်မိၢ်စွ့ၤဒီးဖါတံၢ်ဆဲးဖီခံဂၤအံၤန့ၣ် အကဲဝဲဒၣ်ဖိသၣ်ခွါပှၢ်နၤ. သ့ၣ်ဝဲခံဂၤအံၤန့ၣ် အသးနံၣ်ကအိၣ်လၢနံၣ် 40 လံ. မ့မ့ၢ်လၢဖါတံၢ်ဆဲးဖီဟီဒုန့ၣ် မ့ၢ်ပှၤအဆံးတဂၤမး. မျဲၢ်ပျူအဖုဖံသ့ၣ်တဖၣ်န့ၣ် အိၣ်မူဒံးမး. သ့ၣ်ဝဲအိၣ်သကိးဝဲဒၣ်ဒ်သိးသိးန့ၣ် လၢသဝီခၢၣ်သးန့ၣ်ယါ အသ့ၣ်ဝဲဟံၣ်န့ၣ် အကရၢၢ်ဖးလဲၢ်ညါ. သ့ၣ်ဝဲအိၣ်ဒီးအဟံၣ်ဖိဃီဖိအမိသားစုသ့ၣ်တဖၣ်ဃူဃူဖိးဖိးဒီး မုာ်တပှၢ်လီၤ. တၢ်ပာ်သူၣ်ပာ်သးနာ်က့သ့ၣ်န့ၣ် ဂ့ၤညါန့ၣ်တဲလၢၤတဂ့ၤ. ကါအံၤ ကၠီတၢ်တ့ဧၢ, ယကွၢ်န့ၣ် ကဘၣ်တၢ်တမံၤမံၤဒုလီၤတံၢ်လံ. တမ့ၢ်တဂၤဖဲလဲၣ်တဂၤလဲၣ်ဒုတမ့ၢ်ဘၣ်. ယကွၢ်န့ၣ်ယါ ကဘၣ်ဘၣ်တၢ်တမံၤမံၤန့ၣ် ခံဂၤလၢာ်လီၤ ကၠီတၢ်တ့ဧၢ. ဒ်လဲၣ် မျဲၢ်ပျူဧၢ, နတံၤခံဂၤ နတံၤဖိသၣ်ခွါပှၢ်ခံဂၤန့ၣ် မ့ၢ်အလီၤကီသးအမါ မ့ၢ်အဲၣ်ဒိးအမါလံဟီဧါသၢနၤန့ၣ်. တမ့ၢ်ကါန့ၣ်ဘၣ် ကၠီတၢ်တ့ဧၢ, ယဖါတံၢ်ခံဂၤန့ၣ်ယါ အိၣ်အီပံၢ်အီပီကထုကထုဒီး ဃိးထီၣ်ကၠီၤဖုကၠီၤဖုလီၤ. မ့မ့ၢ်လၢမုၢ်နၤခီဆၢကတီၢ်န့ၣ် ဂဲၤဆၢထၢၣ်ကိးပသူပၠးဒၣ်. အမ့ၢ်အီၤ မျဲၢ်ပျူ, မတဂၤကိးပသူလီၤမ့ၢ်ကါန့ၣ်. ခံဂၤလၢာ်လီၤ. တဖိကိးပသူဝဲဒၣ်တထံၣ်ဃီလၢခံဂၤလၢာ်တဘျီဃီလီၤ ကၠီတၢ်တ့ဧၢ. သ့ၣ်ဝဲမံမံဘျီဒုန့ၣ် ဖုးဘျီဒုန့ၣ် ဂဲၤဆၢထၢၣ်ကိးပသူကါန့ၣ်မး ကၠီတၢ်တ့. မ့ၢ်အကိးပသူက့မနုၤဒ်လဲၣ်. ယတသ့ၣ်ညါဘၣ်, ယတသ့ၣ်ညါဘၣ်. တဘျီတခီၣ်န့ၣ် အကိးပသူကါန့ၣ်, ဘၣ်ကိးဘျီဘျီဟီဒုန့ၣ် ကိးဝဲဒၣ်လၢ တဲပြဲၢ်မုၣ် တၢ်နါမုၣ်လၢအခိၣ်ဖုရူဒီးကး, တၢ်နါမုၣ်လၢအခိၣ်ဖုရူဒီးကး, အကိးဒီးကါန့ၣ်က့နၤ ကၠီတၢ်တ့. တုၤလၢယဖုနၢ်ဟူအသ့ၣ်ဝဲကိးပသူဘျီဒုန့ၣ် ယဖုဂဲၤဆၢထၢၣ်ဟံးန့ၢ်ဝဲဒၣ်ထံလၢဖယါစ့မ့ၢ်တၢ်ခိၣ်ဘျီဒုန့ၣ် ဖှံဒီးအသ့ၣ်ဝဲမးဒီး, ယဖါတံၢ်ခံဂၤနီၣ်ထီၣ်အသးဒီး အိၣ်ဂၢၢ်တပၢၢ်က့ၤလီၤ. မ့ၢ်ဧါ, မ့ၢ်ကန့ၣ် အကိးပသူကါအံၤန့ၣ် ဖးယံာ်လံဧါ. ကၠီတၢ်တ့ၢ်ဧၢ, အကိးပသူဒၣ်ကါအံၤန့ၣ်ဧါ, ကိးနၤဒဲးဃၣ်ဃၣ်ညါ, အခါအံၤန့ၣ် ကပှဲၤထီၣ်လၢ 5 နၤလံ. အိ, မ့ၢ်ဧါ, မ့ၢ်ကန့ၣ် လၢမုၢ်ဆါခီမး, အသ့ၣ်ဝဲကထုငီငါဒံးဧါ, တအိၣ်သူၣ်ဖှံသးဖှံယၤ, တအိၣ်သူၣ်ဖှံသးညီဘၣ် ကၠီတၢ်တ့ၢ်ဧၢ, မုၢ်ဆါခီနာ်က့ၤသ့ၣ်န့ၣ် အိၣ်ထူရူၤထူရူၤ, အိၣ်ကထုငီငါကၠၢကၠၢန့ၣ်လီၤ. ဘျီဒုန့ၣ် အသ့ၣ်ဝဲတအိၣ်လၢပှၤကညီကျါအါအါဘၣ်, သ့ၣ်ဝဲလဲၤအိၣ်လၢသ့ၣ်ထူၣ်ဖီလာ်ဟီ. မ့မ့ၢ်လၢသ့ၣ်ဝဲဒီပုၢ်ဝဲၢ်ခံဂၤဒုး တဲသကိးလိာ်သးတၢ်တံတူတံတူန့ၣ်, မ့ၢ်နဖါတံၢ်ခံဂၤန့ၣ် အတဲက့ၢ်မနုၤဒ်လဲၣ်. မ့ၢ်အသ့ၣ်ဝဲတဲမနုၤဒ်လဲၣ်ဒုး ယတသ့ၣ်ညါက့ၢ်ဘၣ်နၤ ကၠီတၢ်တ့ၢ်. ယၤနာ်က့ၤသ့ၣ် ဖဲမုၢ်ကၢလီၤ မုၢ်ဆါခီလံတက့ၢ် ယမံမီၢ်တၢ်နၤ, လၢယတၢ်မံမီၢ်ပူၤန့ၣ် တဲပြဲၢ်မုၣ်လၢအခိၣ်ဖုရူဒီးကးတဒုအံၤန့ၣ်မး, အစံၣ်လူၤဝဲဒၣ်ပပှၤသဝီဖိန့ၣ်, ပှၤသဝီဖိသ့ၣ်တဖၣ်ဟီဒုး စံၣ်ညါန့ၣ် ကိးပသူကိးပတီၤမဲာ်ကျိၣ်နါကျိၣ်မးလီၤ. ယဆိကမိၣ်ထီၣ်ယတၢ်မံမီၢ်တခီခီဒီး ယဖၢထီၣ်ဝဲဒၣ်မိၢ်ကွံာ်လၢ်ဒီးန့ၣ်လီၤ. မျဲၢ်ပူၤ, တတီၤညါအံၤ နတံၤသ့ၣ်န့ၣ် မ့ၢ်အလဲၤဘၣ်လၢပှၢ်ပူၤဒံးဧါ. လၢအပူၤကွံာ်တတီၤခါဒုး အသ့ၣ်ဝဲလဲၤဘၣ်လၢတၢ်နါကွံတကပၤမး ကၠီတၢ်တ့ၢ်. န့ၢ်ဝဲဒၣ်တၢ်အုးတဒုအဃိသတးဒီး ဟးက့ၤဖီအီၣ်တ့ၤအီၣ်ဝဲဒၣ်ဒီးအသမုၣ်သကိးသ့ၣ်ယါဒီး, ယမိၢ်ဒီးယပၢ်ဟီဒုန့ၣ် တအီၣ်တၢ်အုးညၣ်ဘၣ်အဃိသတးဒီး အသ့ၣ်ဝဲတလဲၤအီၣ်ဝဲဒၣ်ဘၣ်မး. ယၤနာ်က့ၤသ့ၣ် ယအီၣ်တၢ်အုးညၣ်တဘူၣ်ဘၣ် ကၠီတၢ်တ့ၢ်, ယသးဘၣ်အၢမး တၢ်လၢတၢ်အုးညၣ်န့ၣ်. အဃိသတးန့ၣ် တၢ်တနံၤန့ၣ် ယတလဲၤအီၣ်ဘၣ်တၢ်အုးညၣ်က့ၢ်ဘၣ်. မ့မ့ၢ်လၢယတံၤဒုး တဲလၢတဂ့ၤယါဒီး, ကိးဝဲဒၣ်အသမုၣ်သကိးဘျီဒုန့ၣ် ဟးက့ၤဖီအီၣ်ဝဲဒၣ်လၢပဟံၣ်ကရၢၢ်အပူၤန့ၣ်, လၢသဝီကလံၤထံးတကပၤ, တံၤမဲတူ, တံၤစိထွ့, တံၤတယိၣ်ဖၠူးသ့ၣ် အဟဲအီၣ်န့ၣ်ယထံၣ်က့ၢ်. မ့ၢ်ကန့ၣ် နဖါတံၢ်န့ၣ် အိၣ်ဒၣ်အီဒၣ်အိၣ်က့ၤဧါ. အိၣ်ဒုးအိၣ်နၤ ကၠီတၢ်တ့ၢ်, တၢ်မ့ၢ်သးတမ့ၢ်ထီဘိဘၣ်မး. သ့ၣ်ဝဲမ့ၢ်န့ၢ်အီၣ်တၢ်တခါခါဒီး ပှၤကညီမ့ၢ်ထံၣ်ဖှိၣ်လိာ်သးဒီး သမုၣ်သကိးသ့ၣ်မ့ၢ်ထံၣ်ဖှိၣ်လိာ်သးတဘျီတခီၣ်မး အသ့ၣ်ဝဲအီလီၤမး. ဖါတံၢ်ဆဲးဖီဒီးအကၠီန့ၣ် ဘၣ်ဃးလၢဟးဃုအီၣ်ဃးအီၣ်တၢ်လၢပှၢ်ပူၤ, ဘၣ်ဃးလၢမိၤစိတကပၤန့ၣ် အသ့ၣ်ဝဲဝါသနာအိၣ်တပှၢ်လီၤနၤ. လဲၤလၢပှၢ်ပူၤ လဲၤဃုခးအီၣ်တၢ် မ့ၢ်န့ၢ်အီၣ်တၢ်မံၤလၤနာ်က့ၤသ့ၣ်န့ၣ် တမ့ၢ်လၢအသ့ၣ်ဝဲဆါအီၣ်က့ၢ်ဘၣ်. ဟးက့ၤတုၤလၢသဝီပူၤန့ၣ် ဟးဟ့ၣ်ဒုးအီၣ်ပှၤလၢအံၤ, လၢန့ၣ်ဘျီဒုန့ၣ် ကိးဖှိၣ်ထီၣ်တံၤသမုၣ်တံၤသကိးသ့ၣ်တဖၣ်ဘျီဒုန့ၣ် ဖီအီၣ်တ့ၤအီၣ်ဒီး ပာ်ဝဲဒီးတၢ်အူတၢ်အီသ့ၣ်တဖၣ်တစဲးတမှဲးက့ၤဧါဒီး, ယၤနာ်က့ၤသ့ၣ် ခီဖျိလၢတံၤဆဲးဖီကိးယၤအဃိသတးန့ၣ် ယလဲၤအီၣ်ဘၣ်ဒံးခံဘျီသၢဘျီညါက့ၢ်. ယဆိကမိၣ်ဘၣ်နၤဧၢ, ဒ်သိးဒီးမျဲၢ်ပူၤတဲယၤအသိးဒုး ဘၣ်ဒီးမျဲၢ်ပူၤအတံၤသ့ၣ်တဖၣ်န့ၣ် ကလဲၤဝဲဒၣ်လၢတၢ်နါကွံတကပၤဒီး မ့ၢ်အကမၤကမၣ်ဘၣ်တၢ်တခါခါဟီဧါသၢလၢပှၢ်ပူၤန့ၣ်. ဘၣ်ဆၣ်သနာ်က့ ဆဲးဖီသ့ၣ်အဒီပုၢ်ဝဲၢ်န့ၣ် တမ့ၢ်လၢပှၤတလဲၤဘၣ်လၢပှၢ်ပူၤနီတဘျီဘၣ်ဒုးတမ့ၢ်က့ၢ်ဘၣ်. ဟးဃုခးအီၣ်တၢ်မံၤလၤသ့ၣ်တဖၣ်လၢပှၢ်ပူၤန့ၣ် ဘျဲတကဲဘျဲတကီ အဘျီသ့ၣ်တဖၣ်နနၤမးတဘၣ်လၢၤဒီး တမ့ၢ်လၢကမၤကမၣ်တၢ်လၢပှၢ်ပူၤဘၣ် ယဆိကမိၣ်ဒုး. ဘၣ်ဆၣ်သနာ်က့ ပှၤကိးဝဲဒၣ်လၢတၢ်နါကွံအပှၢ်တဖျၢၣ်န့ၣ်ဒုး ပှၤလဲၤတဘူၣ်ကြီကြီဘၣ်နၤ. ပှၤတဲဝဲဒၣ်ဒုး တၢ်နါကွံပှၢ်တဖျၢၣ်န့ၣ်ဒုး မ့ၢ်ပှၢ်လၢဆူၣ်တပှၢ်လီၤ တဲဝဲဒၣ်. လၢပထနီၣ်ကိသဝီ မိၤစိအမံၤဖးဒိၣ် မိၤစိတီၤလိန့ၣ်န့ၣ် ခီဖျိလၢအကိးယၤအဃိသတးန့ၣ် ယလဲၤပျးဘၣ်အခံလၢတၢ်နါကွံအပှၢ်ပူၤန့ၣ်တဘျီက့ၢ်. တၢ်တဘျီန့ၣ် မိၤစိတီၤလိန့ၣ် လဲၤဃီၤဝဲဒၣ်လၢ ပှၢ်တၢ်နါကွံတကပၤန့ၣ်ယါဒီး ယၤနာ်က့ၤသ့ၣ်တသ့ၣ်ညါပျံၤတၢ်ဖုးတၢ်ဘၣ်ဒီး ယလဲၤပျးဘၣ်အခံက့ၢ်. လၢခံမးယသ့ၣ်ညါဘၣ်က့ၤမး ပှၢ်တပှၢ်လၢယလဲၤဒီးမိၤစိတီၤလိ ပလဲၤတုၤဝဲဒၣ်လၢတၢ်နါအကွံတလိၣ်အံၤန့ၣ် ပှၤအါဂၤကိးဝဲဒၣ်လၢ သရၣ်တနၢၤတၢ်နါကွံ. ကွံတဖျၢၣ်အပူၤအံၤန့ၣ် ပှၤတဲဝဲဒၣ်အိၣ်ဒီးတၢ်နါမုၣ်တဒု. တၢ်နါမုၣ်တဒုအံၤန့ၣ် အအၢအသီဒီးအဆူၣ်ရၤမး. ယပၣ်အသုး ဖုၣ်ခီၣ်အသုးသ့ၣ်တဖၣ် ဆၢကတီၢ်ဖဲလၢတၢ်ဒုးခံဘျီတဘျီအဝံၤန့ၣ် အသ့ၣ်ဝဲလဲၤနဲၣ်ဆးဒီး အသ့ၣ်ဝဲက့ၤဂုၤက့ၤအခံလၢအထံကီၢ်ဆၢကတီၢ်န့ၣ် ဖဲလၢအသ့ၣ်ဝဲတချုးက့ၤဘၣ်န့ၣ် အထူတလါစ့တလါတၢ်မျၢ်ပလဲသ့ၣ်တဖၣ်န့ၣ်န့ၣ် ပှၤတဲဝဲဒၣ် အသ့ၣ်ဝဲခူၣ်လီၤပာ်တ့ၢ်ဝဲဒၣ် ဖဲတၢ်နါကွံအပူၤအံၤလီၤ. ဘျီဒုန့ၣ် အသ့ၣ်ဝဲဟဲကိးဃီၤဝဲဒၣ်ဒီးပှၤပိာ်မုၣ်တဂၤ, သ့ၣ်ဝဲကျီတဲာ်ဝဲဒၣ်ပှၤပိာ်မုၣ်တဂၤအံၤခိၣ်သၣ်ဃံဘျီဒုန့ၣ် ဟ့ၣ်လီၤဝဲတၢ်ကလုၢ်ဒီး မၢအိၣ်ခိးဝဲဒၣ်တၢ်မျၢ်ပလဲထူစ့သ့ၣ်တဖၣ်အံၤလီၤ. ပိာ်မုၣ်လၢယပၣ်မၤသံတဂၤအံၤန့ၣ် ပှၤတဲဝဲဒၣ်လၢ အကဲဝဲဒၣ်တၢ်ဝံတၢ်နါမုၣ်လၢခိတကပၤ, ဘျီဒုန့ၣ် သ့တၢ်ကူၣ်ဘၣ်ကူၣ်သ့လၢလိၣ်တၢ်အူတၢ် မၤတၢ်အူတၢ်ပီသ့ယါဒီး မၤသံဝဲဒၣ်တၢ်မုၣ်တဂၤအံၤဘျီဒုန့ၣ် သ့ၣ်ဝဲထုးထီၣ်တၢ်ကလုၢ် လၢသုးအတၢ်ကလုၢ်ဘျီဒုန့ၣ် မၢအတၢ်အိၣ်ခိးန့ၢ်အသ့ၣ်ဝဲ ဒူဖိလွဲဖိတၢ်မျၢ်ပလဲဖိသ့ၣ်တဖၣ်အံၤလီၤ. ခီဖျိလၢ ယပၣ်သ့ၣ်တဖၣ်န့ၣ် မၤသံဝဲဒၣ်ပိာ်မုၣ်ဒီး ဒီတိာ်ဝဲဒၣ်ပိာ်မုၣ်တဂၤအံၤခိၣ်သၣ်ဃံဒီး လၢခံဘျီဒုန့ၣ် ယံာ်ထီၣ်ယံာ်ထီၣ်ဘျီဒုန့ၣ် ပှၤသဝီဖိသ့ၣ်တဖၣ်န့ၣ် ကိးက့ၤဝဲဒၣ်ကွံတဖျၢၣ်အံၤအမံၤလၢ တၢ်နါအကွံန့ၣ်လီၤ. ပှၤအံၤ ကွံတဖျၢၣ်အံၤဒုးကွံဖးလဲၢ်နၤ, အိၣ်ဝဲဒၣ်လၢကစၢၢ်ကဆိးဒီး ကဲဝဲဒၣ်န့ဆၢၣ်လီၤနၤဧၢ, မ့ၢ်ကွံတဖျၢၣ်အံၤန့ၣ် အိၣ်ဖးယံာ်လံဧါ, မ့ၢ်စးထီၣ်အိၣ်စ့လဲၣ်န့ၣ် မတဂၤမးတဲတဘၣ်ဘၣ်. တၢ်ဒ့ၣ် တၢ်န့ၣ်အကဲဝဲဒၣ်တၢ်နါကွံမး, ခီဖျိလၢပှၤကိးလၢတၢ်နါကွံအဃိသတးဒီး ပှၢ်တဖျၢၣ်အံၤနာ်က့ၤသ့ၣ်န့ၣ် ပှၤကိးဒီးဝဲဒၣ်လၢ တၢ်နါကွံအပှၢ်ယါဒီး ကွံတဘ့ၣ်အံၤ ယကွၢ်ဒုး ထံကဖးယီၤညါနၤ, မ့ၢ်အယီၤထဲလဲၣ်ဒုး ပှၤတသ့ၣ်ညါလီၤတံၢ်နီတဂၤဘၣ်. ဘၣ်မနုၤဃိလဲၣ်န့ၣ် ပှၤလၢကယူၤလီၤလၢကွံတဖျၢၣ်အံၤပူၤ တအိၣ်နီတဂၤဘၣ်အဃိန့ၣ်လီၤယါဒီး မုဆိုးကၠီတီၤလိန့ၣ် အတဲပျးယၤနၤဧၢ, ယၤဒီးမုဆိုးတီၤလိဟီဒုန့ၣ် ပအိၣ်ဝဲဒၣ်လၢတၢ်လူၢ်ခိၣ်တကပၤဒီး အဘၢၣ်စၢၤတယံၤတဘူးဒီးတၢ်နါမုၣ်အကွံန့ၣ်ယါဒီး မ့ၢ်နပျံၤက့ၤမနုၤဒုလဲၣ် ကၠီမုဆိုးတီၤလိဧၢ, တၢ်နါမုၣ်လၢအိၣ်ခိးကွံတဖျၢၣ်အံၤန့ၣ် အအၢမး တၢ်ဒ့ၣ်ဧၢ, မုဆိုးတနီၤနီၤအတဲဝဲဒၣ် နခးအီၣ်တၢ်ဖိတၢ်လံၤ မ့ၢ်တသံဘၣ်တဘျီဃီလၢ မ့ၢ်ဟးစံၣ်တမှံဘၣ်ဖုး မ့ၢ်လဲၤတုၤဘၣ်ဖုးလၢ တၢ်နါအကွံအံၤန့ၣ် တဘၣ်လိၣ်ဆိကမိၣ်လၢနကလဲၤလူၤတဂ့ၤ. မုဆိုးလၢညါသ့ၣ်တဖၣ်န့ၣ် တဲဝဲဒၣ်ဒ်န့ၣ်မး တၢ်ဒ့ၣ်. ဟါ, အမ့ၢ်အီၤ မုဆိုးတီၤလိ, မ့ၢ်ကၢ်န့ၣ် ဘၣ်မနုၤဃိလဲၣ်, ဘၣ်မနုၤဃိလၢပှၤလဲၤထၢတဘူၣ်ဘၣ်လဲၣ်, ပှၤစဲးလူၤတဘူၣ်ဘၣ်လဲၣ်, မ့ၢ်တုၤဖဲတၢ်နါအကွံန့ၣ်. ကအံၤ တၢ်ဒ့ၣ်ဧၢ, လၢတၢ်နါကွံပူၤန့ၣ်ဧါ, တၢ်နါမုၣ်တဒုန့ၣ် ဟဲပၢၢ်ထီၣ်လၢထံကျါဘျီဒုန့ၣ်ဧါ, ဟဲတွံၢ်ထုးလီၤဝဲဒၣ်တၢ်ဖိတၢ်လံၤတၢ်မံၤလၤလၢ အဟဲလီၤဃံၢ်လၢအကွံကပၤသ့ၣ်တဖၣ်န့ၣ်ယါဒီး, တကးဒံးဘၣ်တၢ်ဒ့ၣ်, မ့ၢ်ဘျီဒုန့ၣ်ယါ, အါထီၣ်အထးခိၣ်ဖးလဲၢ်ဘျီဒုန့ၣ် အီၣ်သံသိဝဲဒၣ်တၢ်မံၤလၤလၢအဟဲအိၣ်တီၢ်ဟဲလီၤတဲာ်ဟဲကတၢၢ်ထီဖဲအကွံကပၤသ့ၣ်တဖၣ်န့ၣ်လီၤ. အမဲအကွဲၢ်သ့ၣ်တဖၣ်န့ၣ်မး ဝါဖျိဒီးဖးထီနၤတဲဝဲဒၣ် ကၠူဖျံပၠးဒံး. အံၤ, မ့ၢ်အီၤမုဆိုးတီၤလိ, အံၤ မ့ၢ်ကၢ်န့ၣ်လီၤပျံၤညါနီၤ. အဃိသတးန့ၣ်ယါဒီးတၢ်ဒ့ၣ်, တၢ်နါကွံအပှၢ်အံၤ ပှၤတဟဲဃုအီၣ်ဃးအီၣ်ဒၣ် ပှၤဟဲတဘူၣ်ကကြီဘၣ်ယါဒီး, မ့ၢ်ကၢ်န့ၣ် မုဆိုးတီၤလိမး ဘၣ်မနုၤဃိလၢနဘၣ်ဟဲဃုခးအီၣ်တၢ်မံၤလၤလၢ တၢ်နါကွံအပှၢ်ပူၤအံၤလဲၣ်. ကအံၤ တၢ်ဒ့ၣ်ဧၢ, ပှၢ်လၢအဃၣ်ဃၢၤန့ၣ် ဆၢကတီၢ်ကါအံၤန့ၣ် တၢ်မံၤလၤသ့ၣ်တအိၣ်အါလၢၤဘၣ်မး. မ့မ့ၢ်လၢတၢ်နါကွံအပှၢ်တဖျၢၣ်အံၤဟီဒုး ပှၤဟဲဃုအီၣ်ဃးအီၣ်ဒၣ်တဘူၣ်နီတဂၤဘၣ်အဃိသတးဒီး တၢ်ဖိတၢ်လံၤတၢ်မံၤလၤသ့ၣ်အိၣ်အါမး. အဃိသတးန့ၣ် ယဟဲနာ်က့ၤသ့ၣ်ဒီး ယဟဲလၢတၢ်ပလီၢ်ပဒီအပူၤက့ၢ်လီၤ. နၤန့ၣ် ခီဖျိလၢနဘူၣ်တၢ် နတပျံၤတၢ်အါဘၣ်အဃိသတးန့ၣ် ယဟဲကိးနၤလီၤမး တၢ်ဒ့ၣ်. အါ, ကၠီမုဆိုးတီၤလိဧၢ, နမ့ၢ်တဲပၠးဆိယၤ ဘၣ်ဃးလၢကွံတဖျၢၣ်အံၤအဂ့ၢ်အကျိၤဒုး တမ့ၢ်လၢယဟဲပၠးနခံကဘူၣ်က့ၢ်ဘၣ် ကၠီတီၤလိဧၢ. ယတဲကၢ်န့ၣ်ဘျီဒုး မုဆိုးတီၤလိတဂၤ နံၤထီၣ်ဝဲဒၣ်ဒီးအကလုၢ်ဖးဒိၣ်န့ၣ်, မုဆိုးတီၤလိနံၤထီၣ်ဖုးတဘျီဃီန့ၣ် ယၤမးန့ၣ် ယဖုးဘၣ်ယသးဒ့ၣ်, ယမဲာ်ချံန့ၣ် လဲၤကွၢ်စူၣ်ဘၣ်ဒံးလၢ တၢ်နါအကွံတထံၣ်ဒံးနၤ. ယဘၣ်ယိၣ်လၢ မ့ၢ်တၢ်နါမုၣ်လၢအအိၣ်ခိးကွံတဖျၢၣ်အံၤ အနၢ်ဟူမုဆိုးတီၤလိနံၤလံဧါသၢ. လီၤဆီဒုးဖးလီၤဆီညါနၤ. ကွံတဖျၢၣ်အံၤအပူၤန့ၣ် ထံသ့ၣ်တဖၣ်န့ၣ် တအိၣ်ဝဲဒၣ်လါဟ့လါကၠီဘၣ်, အိၣ်ဝဲဒၣ်ဃးတဖ့ဒီး သဝီဖီသ့ၣ် ထံဃံၣ်ထံဃိးသ့ၣ်တဖၣ်န့ၣ် တအိၣ်နီတမံၤဘၣ်. အိၣ်ဝဲဒၣ်ခံးသူပံဝံကလးန့ၣ်လီၤ. ကွံအမဲာ်ဖံးခိၣ်ထံသ့ၣ်တဖၣ်အံၤန့ၣ် တဟူးနီတစဲးဘၣ်, အိၣ်ညါဂၢၢ်တပၢၢ်ကလး. ပှၤတဲတၢ်သ့ၣ်တဖၣ်အံၤ မ့ၢ်အမ့ၢ်ဧါတမ့ၢ်ဧါ, ဘၣ်သ့ၣ်သ့ၣ်တမ့ၢ်ဘၣ်သ့ၣ်သ့မး, ဘၣ်သ့ၣ်သ့ၣ်မ့ၢ်မ့ၢ်သ့ၣ်သ့မး, ယၤတဂၤ ယဆိကမိၣ်ထီၣ်ဘၣ်က့ၤကါန့ၣ်က့ၤ. မုဆိုးတီၤလိတဂၤ ဝၢ်လီၤဝဲဒၣ်လၢတပီၤလၢ်တဟူးတဃးကျါဒီး ယၤနာ်က့ၤသ့ၣ် ယဘၣ်ဝၢ်ပိာ်ဝဲအခံန့ၣ် ယဝၢ်ပိာ်အခံလၢတပီၤလၢ်တခီခီ, ဒီးယစးအီၤဒၣ်တခီခီနၤဧၢ. မုဆိုးတောင်လုံးဧၢ, မ့ၢ်ကန့ၣ်န့ၣ် သရိာ်သရၣ်လၢအနၢၤတၢ်ဝံတၢ်နါသ့ၣ်န့ၣ် တဟဲနီဟးထီၣ် တဟဲနီစံၣ်ထီၣ် တၢ်နါမုၣ်တဒုလၢအအိၣ်ခိးကွံတဖျၢၣ်အံၤဧါ. ယဟးပလဲၤသ့ၣ်ဒ့ဝၣ်ဒ့တခီခီဒီး ယစးဝဲဒၣ်မုဆိုးတောင်လုံးလၢ ယကလုၢ်ကသွံသွံကပၤဖးန့ၣ်လီၤ. အါ, လိၣ်တဲဝဲလဲၣ်တၢ်တ့ၢ်ဧၢ, ဟဲဝဲသု, သရၣ်ညါန့ၣ် ဟဲန့ၣ်တဲလၢာ်တဂ့ၤ. ဖဲကွံတဖျၢၣ်အပူၤအံၤန့ၣ် ယပၣ်သ့ၣ်ပာ်တီၢ်ဃာ်ဝဲဒၣ်အတၢ်မျၢ်ပလဲအထူသ့ၣ်တၢ်သ့ၣ်န့ၣ် သရၣ်သ့ၣ်တဖၣ်သ့ၣ်ညါဝဲတၢ်သ့ၣ်တဖၣ်အံၤဘျီဒုန့ၣ် ဟဲညါန့ၣ်တဲလၢာ်တဂ့ၤလီၤ တၢ်တ့ၢ်ဧၢ. ဟါ, မ့ၢ်အီၤမုဆိုးတောင်လုံး, မ့ၢ်ဝဲယၤဒီးတၢ်တ့ၢ်ဧၢ, အသ့ၣ်ဝဲဟဲတုၤဘျီဒုန့ၣ်ယၤ ကယဲၢ်မ့ၢ်အသ့ၣ်ဝဲတၢ်ကူၣ်ဘၣ်ကူၣ်သ့အိၣ်န့ၣ် ကိးထီၣ်ဝဲဒၣ်တၢ်နါမုၣ်တဒုယၤဒီး မ့ၢ်ကၢတံၢ်ဝဲဒၣ်ဟီ ထုးထီၣ်ဒီးတၢ်စိတၢ်ကမီၤတၢ်အူတၢ်ပီသ့ၣ်, မ့ၢ်တီၢ်ဝဲဒၣ်ဟီ မၤဝဲဒၣ်အမျိုးမျိုးအကလုာ်ကလုာ်ယၤဒီး ဘျီဒု အသ့ၣ်ဝဲစံၣ်လီၤဝဲလၢ ကွံပူၤဘျီဒုန့ၣ် အသ့ၣ်ဝဲဟးယူၤဝဲဒၣ် ဟးဃုဝဲဒၣ် ထူသ့ၣ်တၢ် တၢ်မျၢ်ပလဲသ့ၣ်တၢ်သ့ၣ်တဖၣ်န့ၣ်ယၤဒီးတၢ်တ့ၢ်. အီ, မ့ၢ်ကန့ၣ် အသ့ၣ်ဝဲန့ၢ်ထူသ့ၣ်တၢ် စ့သ့ၣ်တၢ်က့ၤဧါ. တၢ်တ့ၢ်ဧၢ, ကန့ၢ်န့ၣ်တဲတဂ့ၤ. သရၣ်ဘၣ်ကနီၤနီၤန့ၣ်ယၤ, မ့ၢ်အပျုၢ်ထီၣ်အတြီထီၣ်ဧါ. သရၣ်ဘၣ်တနီၤနီၤန့ၣ်ယၤ, ဘၣ်စံၣ်ညါန့ၣ် မၤထဲမၤဆ့မးတချုးလၢၤဘၣ်. သရၣ်တနီၤနီၤန့ၣ် အကၠိမးန့ၣ် ပှၤတထံၣ်လၢၤဘၣ် တၢ်တ့ၢ်. ဟါ, မ့ၢ်ကန့ၣ် ဝံတၢ်နါမုၣ်တဒုအံၤန့ၣ် အီၣ်ဝံၤသရၣ်အကၠိဟီဧါသု. တဲတသ့ဘၣ်တၢ်တ့ၢ်ဧၢ, ဘၣ်သ့ၣ်သ့ၣ်ကအီၣ်ဝဲဒၣ်သ့လီၤ. မ့ၢ်ဘၣ်သးအီၣ်ဒုး အီၣ်ဝဲလီၤဧါသုတၢ်တ့ၢ်, တဲလီၤတံၢ်လီၤဆဲးဒုး တဲတဘၣ်ဘၣ်မး. အီ, အဃိသတးန့ၣ် ကွံတဖျၢၣ်အံၤ ပှၤအါဂၤကိးဝဲဒၣ်လၢ တၢ်နါကွံလၢသရၣ်တနၢၤလီၤမုၢ်. မ့ၢ်ဝဲ, မ့ၢ်ဝဲယၤဒီးတၢ်တ့ၢ်ဧၢ, သရၣ်တနၢၤနီတဂၤဘၣ်. တၢ်နါကွံလၢသရၣ်တနၢၤနီတဂၤဘၣ်လီၤ တၢ်တ့ၢ်. ဟါ, တၢ်တ့ၢ်, မုဆိုးတောင်လုံးတဂၤ, မ့ၢ်အထံၣ်တၢ်တမံၤမံၤဟီဧါဒုးတဲတဘၣ်ဘၣ်. အဝဲဟ့ၣ်ပလီၢ်ယၤ ဆူန့ၣ်လီၤ. ဘျီဒုန့ၣ် ကၠီတောင်လုံးတဂၤ ချံးလီၤဝဲဒၣ်အခီၣ်ဒ်သိးမုဆိုးဒီး အိၣ်ဝဲဒၣ်ဘှ့ၣ်ပြံနၤဧၢ, ယၤနာ်က့သ့ၣ် ယဆ့ၣ်နီၤပိာ်ဝဲဒၣ်အခံန့ၣ်, ဘျီဒု ယဃၣ်ကွၢ်ပိာ်တၢ်လၢအဝဲကွၢ်တကပၤန့ၣ်, အံၤအံၤ ကဆ့ခံဒုနၤဧၢ, ပဝဲဒၣ်န့ၣ် ပအိၣ်လၢကလံၤလီၤဖုၣ်တကပၤမး, မ့မ့ၢ်လၢကဆ့ခံဒုဟီဒုန့ၣ် အိၣ်ဝဲဒၣ်လၢကလံၤထီၣ်တကပၤ, အဃိသတးန့ၣ် ကဆ့ခံဒုအံၤဒု တမ့ၢ်လၢအနၢဘၣ်ပကၠိဘၣ်ဘၣ်ဒီး, မ့မ့ၢ်လၢကၠီမုဆိုးတောင်လုံးဟီဒုန့ၣ် ထုးထီၣ်ဝဲဒၣ်အပျၢ်တဘိလၢအဝံဃာ်ဝဲဒၣ်လၢ အပျၢ်အပီၤပူၤတဘျီဃီလီၤနၤ, ပျၢ်အဘိန့ၣ် တမ့ၢ်ထီထဲန့ၣ်က့ဘၣ်. မုဆိုးတောင်လုံးန့ၣ် ကရီကဒးဆဲထီၣ်ဝဲဒၣ်အချံၣ်န့ၣ်ယါဒီး, ဘျီဒုန့ၣ် ပာ်လီၤဝဲဒၣ်အပျၢ်ဘိလၢအပျၢ်ကျိၤအလီၢ်န့ၣ်လီၤ. ဝံၤဘျီဒုန့ၣ် မုဆိုးတောင်လုံးတဂၤ ပညိၣ်ဝဲဒၣ်ကဆ့လၢအဘၣ်သူၣ်ဘၣ်သးဝဲဒၣ်တဒုန့ၣ်လီၤ. တချုးလၢမုဆိုးတောင်လုံးခးဒံးကဆ့တဒုအံၤဒံးဘၣ်န့ၣ် အကသါနုာ်ဝဲဒၣ်ကလံၤဖးဆူၣ်တထံၣ်န့ၣ် ယနၢ်ဟူက့ၤ, ယကွၢ်ထံထံလီၤနၤ. မုဆိုးတောင်လုံးအစုနၢန့ၣ်န့ၣ် ခွဲးလီၤဝဲဒၣ်အချံၣ်အမဲာ်ခွဲးန့ၣ် ကယီကယီဖိလီၤနၤ. ချံၣ်အပျံၤန့ၣ် သီၣ်ထီၣ်ဝဲဒၣ်ဖြးကလးဒီး မ့မ့ၢ်လၢပျၢ်အဘိဟီဒုန့ၣ် ယူၤထီၣ်ဝဲဒၣ်တထံၣ်ဃီန့ၣ်လီၤ. ဟါ, ဘၣ်လံနၤဧၢ, ဘၣ်ဒၣ်အံၤဒုး ဘၣ်တဲလၢဖးကဲးညါလံနၤ, ဘၣ်လၢအစုဒုနၤဧၢ, ဘၣ်ဆၣ်သနာ်က့ ကဆ့တဒုအံၤ တလီၤဃံၢ်ပၢၤတဘျီဃီဘၣ်နၤ, စံၣ်တမှံစံၣ်ကၠီကျိာ်ဒံးနၤဧၢ. ဟါ, ကဆ့တဒုအံၤ ဃၣ်အသးဒီး စံၣ်ဃီၤလၢကလံၤထံးတကပၤဟီမၢ်. အံၤအံၤ, ကဆ့တဒုအံၤ စံၣ်ဃီၤလၢတၢ်နါကွံတကပၤဟီမၢ်. ကဆ့လၢအဝဲတဒုန့ၣ် ဖုးဘၣ်အသးဒီး စံၣ်ဝဲတဘျီဃီန့ၣ်, မ့မ့ၢ်ကဆ့တဒုလၢအဘၣ်ဒီးပျၢ်န့ၣ် လဲၤစံၣ်ဃီၤဝဲဒၣ်လိၤလိၤဒီးတၢ်နါအကွံန့ၣ်လီၤ. ဟါ, မုဆိုးတောင်လုံး လူၤပျးဝဲဒၣ်ကဆ့ခံလံနၤဧၢ. မ့မ့ၢ်လၢယၤဟီဒုး ယလူၤပျးဝဲဒၣ်မုဆိုးတောင်လုံးအခံန့ၣ်, ကဆ့ဟီဒုး စံၣ်လၢအမဲာ်ညါ, မ့မ့ၢ်ပဝဲဒၣ်ခံဂၤဟီဒုးန့ၣ် ပလူၤလၢလီၢ်ခံဧါဒီး ကဆ့ဟီဒုးစံၣ် ပဝဲဒၣ်ဟီဒုးပလူၤ, ယံာ်ထီၣ်ယံာ်ထီၣ်ဘျီဒုးန့ၣ် တုၤဃီၤဝဲဒၣ်လၢတၢ်နါအကွံကပၤလံနၤဧၢ, ပထံၣ်ဘၣ်တၢ်နါကွံဘူးဘူးလံ. တၢ်ဒ့ဧၢ, အိၣ်မတုၤဟီ. မုဆိုးတောင်လုံးတဂၤအစံၣ်လၢယမဲာ်ညါဘျီဒုးန့ၣ် တဘျီဃီအိၣ်ပတုာ်ဝဲဒၣ်န့ၣ်လီၤ. ယၤနာ်က့သ့ၣ် ယဘၣ်အိၣ်ပတုာ်ဝဲန့ၣ်, တၢ်ဒ့, လၢန့ၣ်နထံၣ်ဧါ. ကဆ့တဒုလၢယခးအီၤန့ၣ် အလဲၤလီၤဃံၤလၢ တၢ်နါကွံအနံၤလံနထံၣ်ဧါ. ဘၣ်ကၠီၣ်ပၠးဒီးထံနီၢ်ဆါလံ. တဘၣ်လိၣ်စဲၤလူအီၤလၢၤဘၣ်. တၢ်လီၤဘၣ်ယိၣ်အိၣ်. မုဆိုးတီၤလိတဂၤ တဲဝဲဒၣ်ဒ်န့ၣ်ဒီး ဆ့ၣ်နီၤအိၣ်သဒၢအသးဒီး ပီညါအထူၣ်န့ၣ်လီၤ. ယၤနာ်က့ ယဆ့ၣ်နီၤဝဲဒၣ်လၢမုဆိုးတီၤလိကပၤန့ၣ်, ဘျီဒုန့ၣ် ပခံဂၤ ပကွၢ်ကၠိဝဲဒၣ်ကဆ့တဒုလၢအလီၤဃံၤလၢ တၢ်နါကွံအနံၤန့ၣ်လီၤ. လၢကွံပူၤန့ၣ် ထံဟိးထီၣ်လံနၤဧၢ. အံၤအံၤ, တၢ်ဟဲပၢၢ်ထီၣ်လၢထံကျါတခါအံၤ မ့ၢ်မနုၤဒ်လဲၣ်. အံၤအံၤ, အခိၣ်သၣ်ဂံၢ်ဆူၣ်ဖုရူဒီးကးညါန့ၣ်, ကူဃာ်အနံၣ်တုၤလၢသးနါပှၢ်နၤဧၢ, အနီၢ်တဖုၣ်သၣ်နၢ်ဘၣ်. အံၤ, တၢ်အံၤဒုး ပှၤတဲဝဲဒၣ် တၢ်နါမုၣ်ကွံဒုး တၢ်နါမုၣ်တဒုအံၤလီၤဧါသု. အံၤမ့ၢ်လံ, တၢ်နါမုၣ်မၢ်. ဟဲပှီၢ်ဃီၤထံလံ. တုၤလၢကွံနံၤဘျီဒုန့ၣ် အဝဲထီၣ်ကၢၢ်ကပၤလၢလွံၢ်ခီခီၣ်နၤဧၢ. အဝဲလဲၤလၢကဆ့အိၣ်လိၤလိၤလီၤမၢ်. အဝဲအ့ၣ်လံ, အဝဲအ့ၣ်လံနၤ. အါထီၣ်ဒီးအကိာ်ပူၤဖးလဲၢ်ဘျီဒုန့ၣ် အ့ၣ်ထီၣ်ကဆ့လံ, အ့ၣ်ထီၣ်ကဆ့လံ. အံၤအံၤ, တၢ်နါမုၣ်တဒုအံၤ လီၤဂာ်ဒ်သိးတၢ်မံၤလၤလၢအအၢသီတဒုညါလဲၣ်. တွံၢ်ထၢလံ, တွံၢ်ထၢလံ. အဝဲအ့ၣ်ထီၣ်ကဆ့လၢအကိာ်ပူၤဘျီဒုန့ၣ် တွံၢ်ထၢလီၤလၢထံကျါလံနၤဧၢ. လၢကွံဖးဒိၣ်တဖျၢၣ်အပူၤအံၤန့ၣ် ထံသ့ၣ်တဖၣ်ဟိးထီၣ်ဝဲဒၣ်ဆူၣ်မးန့ၣ်လီၤ. ယခီၣ်လ့ၣ်ခိၣ်သ့ၣ်တဖၣ်အံၤ တနီၤဘၣ်ယသးမးလီၤ. ယကွၢ်ဃီၤလၢမုဆိုးတီၤလိအိၣ်တကပၤဒီး မုဆိုးတီၤလိတဂၤ အိၣ်ဝဲဒၣ်ဂၢၢ်တပၢၢ်ဒီးအခိၣ်အီအခါအီန့ၣ်လီၤ. မုဆိုးတီၤလိ, မုဆိုးတီၤလိ. ယကိးအီၤလၢယကလုၢ်ကဒၢကဒၢဖိမး, မုဆိုးတီၤလိတဂၤ နီၣ်လီၤက့ၤအသးန့ၣ်လီၤ. တၢ်တ့ဧၢ, ဖဲမုၢ်ကၢနထံဧါ. အံၤအံၤ, မုဆိုးတီၤလိဧၢ, ယထံၣ်ဝဲယၤဒီး, ယၤတဂၤယၤ, ယခီၣ်လ့ၣ်ခိၣ်တနီၤမးန့ၣ်တဘျါဒံးဘၣ်, မုဆိုးတီၤလိဧၢ. ကဲကဲ တၢ်တ့, ပစဲးအိၣ်ဖဲဖဲယံာ်ယံာ်ဒုးတကဲထီၣ်လၢၤဘၣ်နၤ, အမွၢ်တလိၤဒိၣ်ဒိၣ်လၢၤဘၣ်. ဟဲက့ၤပၠးယခံမ့ၢ်ဘိး, ကျဲဖၠးန့ၣ် ယသ့ၣ်ညါလံ. မၤမ့ၢ်ချ့အီၤတၢ်တ့ဧၢ. မုဆိုးတီၤလိတဂၤ အတဲယၤဒ်န့ၣ်ဝံၤဘျီဒုန့ၣ် ဝၢ်လီၤကဒီးဝဲဒၣ်လၢတပီၤလၢ်လၢတဃးကျါန့ၣ်လီၤ. ယၤနာ်က့ၤသ့ၣ် ယပၠးထီၣ်ဝဲဒၣ်မုဆိုးတီၤလိခံလၢဘုးဘုးန့ၣ်လီၤ. မုဆိုးတီၤလိနာ်က့ၤသ့ၣ်န့ၣ် ဘိကစံၣ်ဘိကစံၣ်, ယၤနာ်က့ၤသ့ၣ် လီၤဂာ်ကၢ်သိးအီလီၤယၤဒီး လီၤတံၢ်လီၤနၤဧၢ. ခီဖျိလၢမုဆိုးတီၤလိန့ၣ် အဝဲနၢၤပှၢ်လံအဃိသတးဒီး တကၠိၢ်ဖိတီၢ်ပူၤန့ၣ် ပပၢၢ်ထီၣ်က့ၤလၢပှၢ်အချၢလံနၤဧၢ. တုၤလၢသဝီတစုန့ၣ် ပခံဂၤပတတဲတၢ်နီတတိၢ်ဘၣ်ဒီး ပခံဂၤအံၤန့ၣ် ဘိကစံၣ်ဘိကစံၣ်ဒီး ပကုာ်ထွဲထီၣ်ပခီၣ်ညါအံၤန့ၣ် ချ့လံတချ့ဒံးဘၣ်, ချ့လံတချ့ဒံးဘၣ်န့ၣ်လီၤ. တုၤလၢပက့ၤတုၤလၢပသဝီထနီကိဘျီဒုန့ၣ် ပခံဂၤပကတဲသကိးလိာ်သးတၢ်မးန့ၣ် ပတဲတကဲတထံၣ်ဃီဘၣ်. လီၤဘှံးညါန့ၣ် ပအိၣ်ဘှံးကဘၣ်တကၠိၢ်ဖိမးဒီး မုဆိုးတီၤလိန့ၣ် အစးယၤလၢ တၢ်တ့ဧၢ, နဖုးဖးဒိၣ်ညါဧါ တၢ်တ့. ဃုာ်ဝဲယၤဒီးမုဆိုးတီၤလိဧၢ, ယၤန့ၣ်ယၤ, ယကွံာ်ဒီးယမဲာ်ချံဒီးကသံၣ်ကွံာ်မဲာ်န့ၣ် ယထံၣ်တၢ်ဝံတၢ်နါလၢပျုၤပူၤတကပၤသ့ၣ်ဒီဒူၣ်. ဘၣ်ဆၣ်သနာ်က့တဘျီညါအံၤဒုး ယတကွီထီၣ်ဘၣ်ယမဲာ်ချံ ယတဒွံးထီၣ်ဘၣ်ယမဲာ်ချံဒီးကသံၣ်လၢထံၣ်တၢ်လၢပျုၤပူၤတကပၤန့ၣ်န့ၣ် ယတဒွံးထီၣ်ဘၣ်က့ဘၣ်. လၢမုၢ်ဆါခီလံတက့လၢကမါပူၤ ဟဲပၢၢ်ထီၣ်ပှၤတထံၣ်ဃီဒီး ဟဲထီၣ်လၢကၢၢ်နံၤလၢလွံၢ်ခီခီၣ် အါထီၣ်ကိာ်ပူၤဘျီဒုန့ၣ် က့ၤတွံၢ်ထၢလီၤဝဲဒၣ်ကဆ့တဒုလၢထံကျါအံၤဒုး ယတထံၣ်ဘူးဘၣ်နီတဘျီဘၣ်, မုဆိုးတီၤလိဧၢ. မ့ၢ်ဝဲတၢ်တ့ဧၢ, ပဝဲဒၣ်နာ်က့ၤသ့ၣ်န့ၣ် လိၣ်နတဲလၢၤဝဲလဲၣ်, ပကဲမုဆိုးအနံၣ်ပှဲၤပှဲၤအံၤ ပဟးဘၣ်ပှၢ်ပူၤ ကယဲၢ်မ့ၢ်ပှၢ်ဒိၣ်ပှၢ်ယီၤထဲလဲၣ်ထဲလဲၣ်န့ၣ် ပဟးလဲၤလိၤက့ၤလီၤ. ပတိၢ်ဘူးဘၣ် မ့ၢ်ပှၢ်ကျၢၢ်ပှၤဟီဧါ, ပှၢ်လီၤပှၤဟီဧါ, မ့ၢ်ပှၢ်ဂဲၤပှၤအမျိုးမျိုးကလုာ်ကလုာ်လီၤ. ဘၣ်ဆၣ်သနာ်က့ မၤကၠီမၤစးအိၣ်လၢထံကျါ ဟဲပၢၢ်ထီၣ်ဝူၤဝူၤဝၤဝၤ ဟဲထီၣ်လွံၢ်ခီခီၣ် လီၤပျံၤလီၤဖုးဒ်အံၤဒုး ယတထံၣ်ဘၣ်နီတဘျီက့ဘၣ် တၢ်တ့ဧၢ. ယသးနါပှၢ်သ့ၣ်မးန့ၣ် လိၣ်တဲလၢၤဘၣ်, ယသးသ့ၣ်တဖၣ်န့ၣ်ဖုညါန့ၣ် တုၤလၢအခါအံၤမးန့ၣ်ဖုဒံး တၢ်တ့ဧၢ. မုဆိုးတီၤလိဧၢ, တၢ်ဂ့ၢ်တၢ်ကျိၤလၢပသ့ၣ်ညါပထံၣ်ဘၣ်တၢ်သ့ၣ်တဖၣ်အံၤန့ၣ် ပမ့ၢ်တတဲလၢသဝီပူၤဘၣ်ဒုးကဂ့ၤလီၤ. ဘၣ်မနုၤဃိလဲၣ်န့ၣ်ယါ, ပှၤသဝီဖိသ့ၣ်မ့ၢ်သ့ၣ်ညါဒုး အသ့ၣ်ဝဲကဘၣ်ယိၣ်ဘၣ်ဘှီတၢ်ဖးဒိၣ်နၤ. ဘၣ်တနီၤနီၤဟီဒုဒီး ကဆိကမိၣ်ပှၤဒီးလၢ ပကးကီၤ ပဟးတဲနါစိၤတၢ် ပလံၣ်အီၣ်ပဆၣ်မး, လီၤတံၢ်ယၤဒီးတၢ်တ့ဧၢ, လီၤတံၢ်ယၤဒီး ပှၤသဝီဖိသ့ၣ်တဖၣ်န့ၣ် နဆိကမိၣ်လၢအကတဲမနုၤဒ်လဲၣ်တၢ်တ့. ယကတဲပၠးနၤလၢအံၤတၢ်တ့. ပမ့ၢ်တဲပၠးဘၣ်ဖုးပှၤသဝီဖိသ့ၣ်န့ၣ်ယါ, ပှၤသဝီဖိသ့ၣ်တဖၣ်န့ၣ် ကတဲယၤဒ်လဲၣ်နသ့ၣ်ညါ. မုဆိုးတောင်လုံးန့ၣ် ဖဲတၢ်နါမုၣ်အကွံ တၢ်နါမုၣ်အပှၢ်အံၤန့ၣ် အဲၣ်ဒိးဟဲဃုခးအီၣ်တၢ်တဂၤလီၤ. တအဲၣ်ဒိးလၢပှၤဃၣ်ဃၢၤ ဟဲဃုခးအီၣ်တၢ်ဘၣ်အဃိသတးန့ၣ် အဟးတဲပျံၤတဲဖုးဝဲလီၤမး. ပှၤသဝီဖိသ့ၣ်တဖၣ်န့ၣ် ကတဲယၤဒ်န့ၣ်တၢ်တ့. လၢခံဘျီဒု မုဆိုးတောင်လုံးမ့ၢ်ဂ့ၤ ယၤမ့ၢ်ဂ့ၤန့ၣ် တၢ်ဂ့ၢ်တၢ်ကျိၤဘၣ်ဃးလၢပထံၣ်ဘၣ်သ့ၣ်တဖၣ်အံၤန့ၣ် ပတက့ၤတဲပၠးပှၤနီတဂၤဘၣ်န့ၣ်လီၤ. ယၤတၢ်တ့ ယဆ့ၣ်နီၤလၢယဟံၣ်မဲာ်ညါတၢ်ဆ့ၣ်နီၤအလီၢ်ဒီး ယဖၢထီၣ်ဒီးမိၢ်ကွံာ်လၢ်တခီခီဒီး ယနီၣ်ထီၣ်ဘၣ်က့ၤယတၢ်လဲၤခီဖျိလၢအပူၤကွံာ် 2 နံၣ်န့ၣ်ဒီး ယဆိကမိၣ်ထီၣ်တခီခီန့ၣ်လီၤ. ယဆိကမိၣ်ထီၣ်တၢ်ဒီး ယအိၣ်ဃိဒိၣ်အဃိသတးန့ၣ်န့ၣ် မ့ၢ်ပျူနာ်က့ၤသ့ၣ် အီၣ်ဃုာ်ထီၣ်ဝဲဒၣ်ထံချီတခီခီဒီး အိၣ်ဝဲဒၣ်ဃိဒိၣ်န့ၣ်လီၤ. လၢယထးခိၣ်န့ၣ် ဖျိးထီၣ်ဘၣ်ဖုးလၢဟုန့ၣ်လီၤ. ဘၣ်မနုၤဃိလဲၣ်န့ၣ် အခါအံၤမး ယကၠီၣ်ထံဘၣ်ယသးနၤဧၢ, အခါအံၤမးယသ့ၣ်ညါနၤ. ဖဲမုၢ်ကၢၤလၢယတၢ်မံမီၢ်ပူၤ တၢ်နါမုၣ်တဒုလၢအလူၤပှၤသဝီဖိန့ၣ်, မ့ၢ်လံ, ယၤဒီးမုဆိုးတောင်လုံးခံဂၤ လၢတၢ်နါကွံအပှၢ်ပူၤန့ၣ် ပထံၣ်ဝဲဒၣ်တၢ်နါမုၣ်တဒုလၢဟဲပၢၢ်ထီၣ်လၢကွံပူၤန့ၣ် တဂၤဃီဒီးယမံမီၢ်အလူၤပှၤသဝီဖိအံၤလီၤမၢ်. မ့ၢ်လံ, လီၤတံၢ်လံ. ယၤတၢ်တ့, ယစုၣ်ကံၢ်သ့ၣ်တဖၣ်ထီၣ်ဒီး ယထးခိၣ်ကိးထီၣ်ဘၣ်ဖုးန့ၣ်လီၤ. ကၠီတၢ်တ့ဧၢ, မ့ၢ်နဆိကမိၣ်က့ၤမနုၤဒ်လဲၣ်. မ့ၢ်ပျူဒီးအမဲာ်ချံကျိၣ်ကျိၣ်န့ၣ် အကွၢ်ဃီၤယၤဘျီဒုန့ၣ် အစှၤယၤနၤဧၢ. ယမ့ၢ်တဲပၠးတၢ်မ့ၢ်တၢ်တီလၢမ့ၢ်ပျူဒု တပ့ၢ်ဘၣ်, ယတကြၢးတဲပၠးအီၤဒံးဘၣ်. အီ, တမ့ၢ်တၢ်နီတမံၤဘၣ်မ့ၢ်ပျူဧၢ, ယနီၣ်ထီၣ်ဘၣ်က့ၤ ပၢ်မၢပာ်ယၤတၢ်အိၣ်တခါမး, အဃိသတးန့ၣ်ဒၣ်လီၤ. အီ, မ့ၢ်ဧါ ကၠီတၢ်တ့, တဲတဘၣ်ဘၣ်, နအိၣ်အိၣ်အိၣ်ဒီးနကိးပသူထီၣ်ဖုးဒ်ယဖုးဆၢဖုးဒီး, မ့ၢ်ကန့ၣ် ကၠီတၢ်တ့ဧၢ, ယကက့ၤလီၤနီၤ. အီ, ခီဆိ ခီဆိ မ့ၢ်ပျူ ခီဆိတကၠိၣ်ဒီး, ယကတဲနၤတၢ်အိၣ်တခါဒံး, နဖါတံၢ်ခံဂၤန့ၣ်ယါ, ကွၢ်အီၤမ့ၢ်လီၤတံၢ်လီၤဆဲးနီၤ. အဒိယါ, မ့ၢ်ဘၣ်တၢ်တမံၤမံၤ မ့ၢ်လီၤဆီတခါခါန့ၣ်, ဟဲတဲဘၣ်ယၤမ့ၢ်ချ့နီၤ မ့ၢ်ပျူနီၤ. ခိၣ်ဆံၣ်တၢ်တ့, လီၤတံၢ်လီၤ, မ့တမံၤတမံၤန့ၣ် ယကဟဲတဲဒၣ်ဝဲနၤနီၤ. က့ၤပာ်စၢၤလီၤ ကၠီတၢ်တ့ဧၢ. မ့ၢ်ပျူက့ၤဘျီဒုန့ၣ်, ယစဲးဆိကမိၣ်ဒီးတၢ်န့ၣ်လီၤ. လၢယတၢ်မံမီၢ်ပူၤန့ၣ် တၢ်နါမုၣ်တဒုလၢယထံၣ်အီၤန့ၣ်, မ့ၢ်တၢ်နါမုၣ်တဒုလၢ အအိၣ်ခိးတၢ်နါကွံန့ၣ်လီၤ. အဃိသတးဒီး ယဘၣ်ယိၣ်ထီၣ်တၢ်ဖးဒိၣ်ညါန့ၣ်လီၤ. တၢ်နါမုၣ်တဲပြဲၢ်မုၣ်တဒုအံၤန့ၣ်, ဟဲပၢၢ်ထီၣ်လၢထံကျါပူၤတထံချီဒီး ဟဲထီၣ်ဝဲဒၣ်လၢကၢၢ်နံၤလၢလွံၢ်ခီခီဘျီဒုန့ၣ် လီၤဂာ်ဒ်သိးဆၣ်ဖိကီၢ်ဖိလၢအအၢသီတဒုအသိးဒီး, တဖိကျးဝဲဒၣ် ကဆ့ဖိလၢအဘၣ်ပာ်ပျၢ်တဒုအံၤဒီး က့ၤတွံၢ်ထုးလီၤဝဲဒၣ်လၢကွံအခၢၣ်သးလၢထံယီၤအပူၤန့ၣ်, ယမ့ၢ်ထံၣ်တမှံထီၣ်ဘၣ်အံၤအခါအံၤမးန့ၣ်, ယစုၣ်ကံၢ်သ့ၣ်တဖၣ်ထီၣ်ညါရၤရၤရၤ, ယခိၣ်ကဖီနၢ်ကဖီဒီး ယချၢသ့ၣ်တဖၣ်ချံၣ်လီၤဒီး ယယုၢ်လီၤဘၣ်ဖုးဒီး ယထးခိၣ်ထံမးလီၤ. တၢ်နါမုၣ်တဒုအံၤအအၢတဘၢဘၢညါန့ၣ်, မ့ၢ်အလဲၤဘၣ်ဆၢဘၣ်ကွးလိာ်သး ဒီးဖါတံၢ်ဆဲးဖီသ့ၣ်ဒ်လဲၣ်နၤ. ပပှၤသဝီဖိသ့ၣ်တဖၣ် ဘၣ်မနုၤဃိလၢ ဘၣ်စံၣ်ပှဲၤဒီးတၢ်ပျံၤတၢ်ဖုးလဲၣ်. ယဆိကမိၣ်ဒ်လဲၣ်ဒ်လဲၣ်ဂ့ၤန့ၣ် အဆၢတထီၣ်ဘၣ်နၤဧၢ. ယၤနာ်ဂ့ၤသ့ၣ် ယတစဲးဆိကမိၣ်လၢၤက့ဘၣ်. ယလဲၤဃီၤလၢကရၢၢ်ကပၤလၢမီၤကျီၢ်ထူၣ်ခီၣ်ထံးလၢယမိၢ်ယပၢ်အိၣ်န့ၣ်ဘျီဒု, ယဆးကျးစၢၤထီၣ်ဝဲဒၣ်အတဲရၢၤသ့ၣ်တဖၣ်အံၤန့ၣ်, ဟ့ၣ် ဖိခွါတၢ်တ့ဧၢ, ဖဲမုၢ်ကၢၤန့ၣ် န့ခါအဖိခွါဟဲလၢနအိၣ်တမ့ၢ်ဧါ. ယမိၢ်န့ၣ် အတုၣ်ထီၣ်ဝဲဒၣ်ထးအမဲာ်ခံတခီခီဒီး အဝဲစးယၤန့ၣ်လီၤ. မ့ၢ်မိၢ်, ဖဲမုၢ်ကၢၤန့ၣ် န့ခါအဖိခွါမ့ၢ်ပျူဟဲမး. ဘၣ်မနုၤဒ်လဲၣ်တၢ်တ့, မ့ၢ်နသုတဲက့မနုၤဒ်လီၤ. သုတဲလိာ်သးတံတူာ်တံတူာ်န့ၣ် ယနၢ်ဟူမုာ်. အဟဲတဲယၤလၢအတံၤအိၣ်တဆူၣ်ဘၣ်မး. မ့ၢ်ဧါ, မတဂၤသ့ၣ်လဲၣ်ဖိခွါ. မတဂၤသ့ၣ်ကအိၣ်လဲၣ်တၢ်တ့မိၢ်ဧၢ, အိၣ်ဝဲဒၣ် မိၢ်စွ့ၤဒီးမိၢ်သံခံဂၤန့ၣ်, နၤနာ်က့သ့ၣ် နဖးသးပ့ၤနီၣ်တၢ်ညါနီၤ. မ့ၢ်နၤဧၢ, တတီၤညါအံၤ ယသးပ့ၤနီၣ်တၢ်ဖးဆူၣ်ဒီးညါ. ဖိခွါတၢ်တ့ၢ်ဧၢ, မ့ၢ်ကန့ၣ် သ့ၣ်ဝဲဒီပုၢ်ဝဲၢ်ခံဂၤန့ၣ် မ့ၢ်အဘၣ်က့ၢ်မနုၤဒ်လဲၣ်. မုၢ်နၤခီန့ၣ် ဂဲၤဆၢထၢၣ်ကိးပသူဝဲဒၣ်လၢ ယပျံၤလံ ယပျံၤလံ တဲဝဲဒၣ်. ခံဂၤလၢာ်လီၤဧါ အကိးပသူကန့ၣ်. ယပၢ်န့ၣ် နုာ်လီၤစးယၤနၤဧၢ, မ့မ့ၢ်လၢယမိၢ်ဟီဒုန့ၣ် ဆဲးကဒုလီၤအမဲာ်ဘျီဒုန့ၣ် အဆိကမိၣ်ထီၣ်တၢ်နၤဧၢ. မ့ၢ်ပၢ်, ယဆိကမိၣ်ဒု ငပျူအတံခံဂၤန့ၣ် အလဲၤဃုအီၣ်တၢ်လၢပှၢ်ပူၤန့ၣ်ဧါ. ဘၣ်သ့ၣ်သ့ၣ် အမၤကမၣ်တၢ်တမံၤမံၤဟီဧါဒု တဲတဘၣ်ဘၣ်မးပၢ်. ဘျီဒုန့ၣ် ယပၢ်န့ၣ် တက့ၤတဲက့ၤယၤတၢ်နီတမံၤဘၣ်. ပတၢ်ကတိၤသ့ၣ်တဖၣ်န့ၣ် ပတုာ်ဝဲအသးဖဲန့ၣ်ယါဒီး ပယၤဒီးယပၢ်ဒီးယမိၢ်ပသၢဂၤန့ၣ် ပစဲးဆးထီၣ်ကဒီးဝဲဒၣ်တဲရၢၢ်လၢအညၣ်သ့ၣ်တဖၣ်အံၤန့ၣ် ပဆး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 ဘျီဒု မုၢ်ဟါလီၤန့ၢ်ပှၤတဘ့ၣ်ဒီး ဖဲမနၤ ယဟးဆိကမိၣ်တၢ်လၢအံၤလၢန့ၣ်ဘျီဒုန့ၣ် မံတန့ၢ်ထီၣ်ထီၣ်လၢၤဘၣ်နၤ. တုၤလၢမုၢ်ဝါထီၣ်ဘျီဒု ဂဲၤဆၢထၢၣ်အီၤဒီးတန့ၢ်ထီၣ်ထီၣ်က့ဘၣ်. ဖိခွါတၢ်တ့ၢ်, မုၢ်ဝါထီၣ်မုၢ်ဆဲးလီၤနခံပူၤလံ. ဂဲၤဆၢထၢၣ်အီၤ, လၢအံၤနသကိးကၠီၣ်ခဲဒီးသးမနံၣ်ဟဲတုၤလံ. အံၤ, မ့ၢ်ဒီး မုၢ်ထီၣ်ဖးထီလံဒီး ယပျၢ်မဲာ်ဝံၤဘျီဒုန့ၣ် ယဟးက့ၤ ယဟဲထီၣ်လၢဟံၣ်မဲာ်ညါလီၤဒု ယထံၣ်လၢ သးမနံၣ်ဒီးကၠီၣ်ခဲခံဂၤအိၣ်ခိးယၤနၤဧၢ. ပှၤခံဂၤအံၤဒုဘၣ်ဒီး ကအဲၣ်ဒိးတဲယၤတၢ်တခါခါနၤ. ကၠီၣ်ခဲဒီးသးမနံၣ်သ့ၣ်မုၢ်, သုခံဂၤအံၤသုမၤဂီၤရၤလံနၤ. အါ, ကၠီတၢ်တ့ၢ်တဂၤအံၤသ့ၣ်, ဆိဒီးကလဲၣ်နၤ, 9 နၣ်ရံၣ်ကဘၣ်လီၤဒီး ကၠီတၢ်တ့ၢ်ဧၢ, လၢသဝီပူၤန့ၣ်ဧါ, ပှၤကညီသ့ၣ်တဖၣ် တၢထီၣ်တၢလီၤလၢာ်လံ. ဟၢ, ဘၣ်မနုၤဒုလီၤကၠီၣ်ခဲ. ယၤတၢ်တ့ၢ်, ယမိၢ်န့ၣ် နုာ်လီၤစးဝဲဒၣ်ဒ်န့ၣ်လီၤ. မ့မ့ၢ်လၢယပၢ်အီၤဒုန့ၣ် ဖဲမဟါတနံၤ တဲရၢၢ်သ့ၣ်တဖၣ်အိၣ်တီၢ်ဒံးအဃိသတးန့ၣ် အဝဲစဲးဆးကဒီးဝဲဒၣ်တဲရၢၢ်သ့ၣ်တဖၣ်န့ၣ်, မ့မ့ၢ်လၢယမိၢ်ဟီဒု ဖီထီၣ်မ့ၤဖီထီၣ်ထံယၤဒီး အဖုညၣ်ဒီးအဖံအယံၤသ့ၣ်န့ၣ် ခီဖျိလၢနသုအိၣ်လၢနသုကရၢၢ်ပူၤအဃိသတးန့ၣ် သုတသ့ၣ်ညါဘၣ်တၢ်လီၤ. တံၤဆဲးဖီတဂၤအသံလံမး. ဟၢ, တံၤဆဲးဖီသံလံဧါ, အမ့ၢ်ဧါကၠီၣ်ခဲ. မ့ၢ်ဝဲယၤဒီးကၠီတၢ်တ့ၢ်ဧၢ, ဒီးမုၢ်ဝါထီၣ်ဂီၤဂီၤသီသီဆၢကတီၢ်န့ၣ် အဟးထီၣ်လၢဟံၣ်ပူၤမး. မ့ၢ်ကလဲၤကက့ၤဖဲလဲၣ် ပှၤတသ့ၣ်ညါဘၣ်ဘျီဒု, ပှၤလူၤဟးဃုဝဲအီၤန့ၣ်, လၢသဝီပူၤန့ၣ်ယၤ ပဟးဃုညါဝးလၢာ်လံ ပတထံၣ်နီတကၠိၢ်ဘၣ်. ဘျီဒုန့ၣ် ပဟးထီၣ်ဃုလၢသဝီချၢမး, ပထံၣ်လၢလ့ၣ်တခိၣ်မး, လ့ၣ်တခိၣ်န့ၣ် အတဲပှၤလၢ ဟၢ, အတဲမနုၤဒ်လဲၣ်ကၠီၣ်ခဲ. တဲဝဲဒ်အံၤ ကၠီတၢ်တ့ၢ်ဧၢ, ပှၤတဂၤအစၢၢ်သံလီၤသးလၢပှၢ်ပူၤ တဲဝဲဒၣ်. ဟၢ, မ့ၢ်ဧါ. မ့ၢ်ဝဲ ကၠီတၢ်တ့ၢ်, တဘျီဃီဖဲန့ၣ် ပှၤသဝီဖိသ့ၣ်တဖၣ် လဲၤတဖိဝါလီၤလၢပှၢ်ပူၤဘျီဒုန့ၣ် လဲၤဃုဝဲဒၣ်န့ၣ်, လၢတၢ်ခဲကျါ လၢထနီထူၣ်တထူၣ်အလိၤန့ၣ်ယၤ, တံၤဆဲးဖီတဂၤ စၢၢ်သံလီၤအသးနၤဧၢ. ဟၢ, မ့ၢ်ဧါ. မ့ၢ်ဒ်န့ၣ် နသုလဲၤကွၢ်ဝံၤလံဧါ. ပလဲၤကွၢ်ဝံၤလံ ကၠီတၢ်တ့ၢ်ဧၢ, ပထနီကုန်းသဝီသးပှၢ်ဒီး ဘၣ်ငွေကုန်းသဝီသးပှၢ်သ့ၣ်တဖၣ်ပာ်ဖှိၣ်ထီၣ်သးဘျီဒုန့ၣ်, ပှၤလဲၤဃဲၣ်လီၤက့ၤပျံၤဘျီဒု, ပှၤဆှၢထီၣ်လၢဝ့ၢ်တကပၤလံမး. စးလၢဒုးစးထီၣ်လံနၤဧၢ, ယလဲၤထံၣ်လိာ်သးဒီးလ့လ့မိၢ်စွ့ၤသ့ၣ်တဘျီဃီလီၤ. မၠဲၣ်ပၠူသ့ၣ်အဟံၣ်ကရၢၢ်ပူၤန့ၣ်, ပှၤကညီသ့ၣ်တဖၣ်အိၣ်ဝဲဒၣ်ဒီဒူၣ်လီၤ. မၠဲၣ်ပၠူသ့ၣ်အဟံၣ်ပူၤဒုး, ပှၤဟီၣ်ဝဲဒီတဟံၣ်လၢာ်ယါဒီး, အိၣ်ဝဲထဲပှၤဟီၣ်သီၣ်ယၢၤသီၣ်လီၤ. ကၠီတၢ်တ့ၢ်ဧၢ, ယတဲနၤတမ့ၢ်ဧါ. မၠဲၣ်ပၠူတဂၤ အဟဲလၢယအိၣ်ဘျီဒုန့ၣ် အတဲယၤန့ၣ်လီၤ. အၢ ယၤဒီး မၠဲၣ်ပၠူဧၢ, တၢ်နဟဲတဲယၤဟီဒုန့ၣ် ဖဲမဟါတနံၤလီၤမး. မၤကဒီးတနံၤညါအံၤ ကဲထီၣ်သးလံဘျီဒု, ယသးတမုာ်နီတစဲးဘၣ်နၤ မၠဲၣ်ပၠူ. ခီဆိမၠဲၣ်ပၠူ, ယကအဲၣ်ဒိးတဲသကိးတၢ်ဒီး ဖါတံၢ်မိၢ်စွ့ၤနီတစဲးဖိနၤ. ယအဲၣ်ဒိးတဲတၢ်ဒီးအီၤခံဂၤလီၤ. ယတအဲၣ်ဒိးလၢပှၤသ့ၣ်ညါဘၣ်. မ့ၢ်ဒ်န့ၣ် ကၠီတၢ်တ့ၢ်ဧၢ, နအိၣ်ခိးယၤဖဲဟံၣ်အံၤဘၣ်လီၤ. ယကကိးန့ၢ်ယတံၢ်မိၢ်စွ့ၤအံၤဘျီဒုန့ၣ် ဖဲပှၤမဲာ်တလံၣ်နါတလံၣ်န့ၣ် ပကဟဲဃီၤဒၣ်ဝဲလၢနအိၣ်. အၢ ကန့ၣ်သ့ၣ်ကဲနၤ မၠဲၣ်ပၠူ. ယၤနာ်က့သ့ၣ် ယလဲၤတုၤလၢပှၤသံဟံၣ်ဒီး ယဘၣ်ဆ့ၣ်နီၤတဲသကိးဝဲဒၣ်ဒီးပှၤတမှံၤတပျီၤသ့ၣ်တကၠိၢ်ဖိယါဒီး, ယတဲသကိးတၢ်အိၣ်တကၠိၢ်ဖိဘျီဒုန့ၣ် ယဟးက့ၤကဒါအံၤလၢယဟံၣ်န့ၣ်, မုၢ်ထူၣ်ထီၣ်အဆၢကတီၢ်မး, ဖါတံၢ်မိၢ်စွ့ၤဒီးမၠဲၣ်ပၠူခံဂၤ ဟဲတုၤဝဲဒၣ်လၢယအိၣ်န့ၣ်လီၤ. ဖါတံၢ်မိၢ်စွ့ၤဒီးယၤခံဂၤ လၢမီၤကျီၢ်ထူၣ်ဖီလာ်န့ၣ် ပဆ့ၣ်နီၤတဲသကိးတၢ်ခံဂၤလီၤ. မ့မ့ၢ်လၢမၠဲၣ်ပၠူဟီဒုန့ၣ် အလဲၤထီၣ်လၢဟံၣ်ပူၤဘျီ အတဲသကိးတၢ်ဒီးယမိၢ်ဒီးယပၢ်သ့ၣ်မး. ယဟံးထီၣ်ဝဲဒၣ်မိၢ်ကွံာ်လၢ်တက့ဒီး ယဖီၣ်ထီၣ်ညါသိးဒီး ယထူထီၣ်ဝဲဒၣ်မိၢ်ကွံာ်လၢ်မိၢ်ထူတထူန့ၣ်လီၤ. မ့ၢ်ဘျီဒုန့ၣ် ယဟ့ၣ်ဃီၤဝဲဒၣ်ဖါတံၢ်မိၢ်စွ့ၤန့ၣ်လီၤ. ကါအံၤ တံၢ်မိၢ်စွ့ၤဧၢ, ယနၢ်ဟူလၢ နၤဒီးနပုၢ်ဆဲးပီခံဂၤန့ၣ် နသုလဲၤထီၣ်လၢ တၢ်နါအကွံတကပၤမ့ၢ်ဧါ, လၢတၢ်နါကွံအပှၢ်တကပၤတမ့ၢ်ဧါ. မ့ၢ်မ့ၢ်တၢ်တ့ၢ်ဧၢ, ယၤဒီးနဖါတံၢ်ဆဲးဖီသ့ၣ်န့ၣ်မး ပလဲၤဘၣ်လၢ တၢ်နါကွံအပှၢ်တကပၤမး. တံၢ်မိၢ်စွ့ၤတဂၤ အမဲာ်ချံသ့ၣ်တဖၣ်မၤသးဘံၣ်ခ့ဘံၣ်ခ့ဒီး ပှဲၤဒီးတၢ်ဆိကမိၣ်ဆိကမးဒီး အဝဲတဲပၠးယၤန့ၣ်လီၤ. လၢတၢ်နါကွံန့ၣ်ယၤ တၢ်တ့ၢ်, တၢ်အုးညါန့ၣ် အိၣ်တစှၤဘၣ်. ဟါ, နၤဒ်လဲၣ်, လၢတၢ်နါကွံန့ၣ် တၢ်အုးအိၣ်ဒီးဒူၣ်ဧါ. မ့ၢ်ဝဲလဲၣ်နၤတံၢ်, တၢ်နါကွံတကပၤန့ၣ် မ့ၢ်တၢ်အုးသ့ၣ်အိၣ်ယၤဟီ. အါ, အိၣ်ဝဲယၤဒီးတၢ်တ့ၢ်ဧၢ, တၢ်အုးညါန့ၣ် တစှၤဘၣ်. အါ, တံၢ်မိၢ်စွ့ၤ နတၢ်န့ၣ်မ့ၢ်အမ့ၢ်ကဲဧါ. အပူၤကွံာ်ခံနံၣ်ခါန့ၣ် ယၤဒီးမုဆိုးဖးဒိၣ် တီၤလုံးန့ၣ်န့ၣ် ပလဲၤဘၣ်လၢ တၢ်နါအပှၢ်န့ၣ်က့ၤ, ကွံတၢ်နါအပှၢ်န့ၣ်က့ၤ, ဖဲတၢ်နါကွံအကပိာ်ကပၤန့ၣ် ပတထံၣ်တၢ်အုးနီတဒုဘၣ်. လၢညါခါဒုးကမ့ၢ်ဧါသၢ လၢတၢ်အုးတအိၣ်ဘၣ်န့ၣ်, မ့မ့ၢ်ခါအံၤဒုး တၢ်အုးအိၣ်ဒီဒူၣ်တၢ်တ့ၢ်, မ့ၢ်ဧါ. အဃိသတးန့ၣ်ဒီးတၢ်တ့ၢ်ဧၢ, နဖါတံၢ်ဆဲးဖီတဂၤန့ၣ် ဘၣ်ဃးလၢတၢ်အုးညၣ်န့ၣ် အီၣ်ဝဲဝံၣ်မး အဃိသတးဒီး ဝဲခးဝဲတၢ်အုးန့ၣ် ဆဲးဖီန့ၣ် အတဖ့ၣ်ထီၣ်ဝဲဒၣ်အချံၣ်ဘျီဒုန့ၣ် ဃုထၢဝဲဒၣ်တၢ်အုးလၢအဒိၣ်ကတၢၢ်တဒုဘျီ ခးဝဲဒၣ်န့ၣ်, တၢ်အုးတဒုန့ၣ် ဘၣ်ဝဲဒၣ်ဒီးချံၣ်ဘျီဒု လီၤတဲာ်ဝဲန့ၣ်, ဖဲန့ၣ်သ့ၣ်ဝဲဒီပုၢ်ဝဲၢ်ခံဂၤတဖိလဲၤထၢဝဲဒၣ်တၢ်အုးန့ၣ်ယါဒီး, ဘၣ်ဆၣ်သနာ်က့တၢ်အုးန့ၣ်တသံဒံးဘၣ်နၤဧၢ. စးထီၣ်ဖဲန့ၣ်လီၤနၤ ယတၢ်အိၣ်မူတစိၤညါအံၤ စးထီၣ်လၢယကဲထီၣ်ပှၤကညီန့ၣ်ယါ, တၢ်လၢယတတိဘူးဘၣ်ဘၣ်, တၢ်လၢယတထံၣ်ဘူးဘၣ်ဘၣ်, တၢ်လၢယတနၢ်ဟူဘၣ်ဘၣ်သ့ၣ်တဖၣ်န့ၣ်, ယတိဘူးယထံၣ်ဘူးယနၢ်ဟူဘၣ်န့ၣ်လီၤ တၢ်တ့ၢ်ဧၢ. မ့ၢ်ဧါ, မ့ၢ်ကၢ်န့ၣ် မ့ၢ်မနုၤဒုသ့ၣ်လဲၣ်. တၢ်အုးလၢပှၤခးဘၣ်ဒီးချံၣ်တဒုအံၤန့ၣ်, အတဲထီၣ်တၢ်လၢပှၤကညီကျိာ်န့ၣ်ယါ, ယနၢ်ဟူညါလၢယနၢ်ကုပူၤလီၤတံၢ်လီၤဆဲးမးလီၤနၤ တၢ်တ့ၢ်ဧၢ. ဟါ, အံၤအံၤ, တၢ်အုးန့ၣ် အတဲထီၣ်တၢ်လၢပှၤကညီကျိာ်, ယၤတဂၤ, ယတနီၤထီၣ်ဝဲဒၣ်ဒီတဂၤန့ၣ်လီၤ. ယစုကံၢ်သ့ၣ်တဖၣ်န့ၣ် ဟဲထီၣ်ထွဲထီၣ်ပၠးက့ၤနၤ. တၢ်အုးဒီးဘၣ်မနုၤဃိလၢဘၣ်တဲထီၣ်တၢ်လၢပှၤကညီကျိာ်လဲၣ်. ယကွၢ်ဃီၤဝဲဒၣ်ဖါတံၢ်မိၢ်စွ့ၤန့ၣ်လီၤ. သ့ၣ်ဝဲဒီပုၢ်ဝဲၢ်ခံဂၤအံၤန့ၣ် မုၢ်နၤခီန့ၣ် ဂဲၤဆၢထၢၣ်ကိးပသူအဂ့ၢ်န့ၣ် ပှၤဟဲတဲယၤန့ၣ် မ့ၢ်ပျူၤမး. အဃိသတးန့ၣ် ယကွၢ်ထံကွၢ်ဆးဘၣ်ဖါတံၢ်မိၢ်စွ့ၤအံၤ, မ့ၢ်အနီၢ်သးထံက့ၤဧါ, မ့တမ့ၢ်ဘၣ် မ့ၢ်ဟးတဲကြီဟးတဲတမှံတၢ်ဟီဧါနီၤ. ဘၣ်ဆၣ်သနာ်က့ ဖါတံၢ်မိၢ်စွ့ၤအံၤန့ၣ် အတဲယၤန့ၣ် တညိးသပှၢ်လီၤနၤ. မ့ၢ်လံတံၢ်, မ့ၢ်ကၢ်န့ၣ် တၢ်အုးန့ၣ် အတဲပှၤကညီကျိာ်န့ၣ် မ့ၢ်အတဲက့ၤမနုၤဒ်လဲၣ်. တၢ်အုးတဒုန့ၣ် အတဲဝဲဒၣ်ကၢအံၤ တၢ်တ့ၢ်ဧၢ, နသုခံဂၤလၢာ်လၢဟဲခးအီၣ်ယၤအံၤန့ၣ်, ယမိၢ်လၢကွံပူၤတၢ်နါမုၣ်န့ၣ် ကအီၣ်နသု ကမၤသံနသု, တကးဒံးဘၣ်န့ၣ်, ယမိၢ်တၢ်နါမုၣ်လၢကွံပူၤအံၤန့ၣ် ကမၤသံနသုပှၤသဝီဖိခဲလၢာ်လီၤန့ၣ် အတဲဝဲဒၣ်ကၢန့ၣ်မး တၢ်တ့ၢ်. အံၤအံၤ, မ့ၢ်ဧါ. မ့ၢ်ဝဲတၢ်တ့ၢ်ဧၢ, ယၤန့ၣ်ယတဲဒံးဆဲးဖီဒံး, တၢ်အုးလၢအသံတဒုအံၤန့ၣ်, ဒ်သိးဒီးအကခူၣ်လီၤတ့ၢ်ဂ့ၤလၢပှၢ်ပူၤအံၤမး. ဘၣ်ဆၣ်သနာ်က့, တံၤဆဲးဖီအဂ့ၢ်န့ၣ် နသ့ၣ်ညါလီၤတမ့ၢ်ဧါ. အတနာ်အီၣ်တၢ်နီတမံၤဘၣ်, တၢ်ဒုးတၢ်ထုးတအိၣ်နီတမံၤဘၣ်အဃိသတးဒီး အဝဲဟးက့ၤကၠီၤဝဲဒၣ်တၢ်အုးသံတဒုအံၤဘျီဒုန့ၣ်, ဒ်အညီနုၢ်အသိးန့ၣ် ဟးက့ၤဖီအီၣ်တ့ၤအီၣ်ဒီးသမုၢ်သကိးဒီးအီၣ်ဝဲဒၣ်န့ၣ်, တၢ်အံၤမ့ၢ်ကဲထီၣ်သးဒ်လဲၣ်, တၢ်အုးဒီးမ့ၢ်တဲထီၣ်ညီပှၤကညီကျိာ်ဒ်လဲၣ် ဖါတံၢ်ဧၢ. သ့ၣ်ညါလၢၤဘၣ်တၢ်တ့ၢ်ဧၢ, မ့ၢ်တုၤဃီၤလၢမုၢ်နၤခီန့ၣ်ယါ, ဆဲးဖီဒီးယၤခံဂၤအံၤန့ၣ်ဧါ, ပမံမီၢ်ဝဲဒၣ် တၢ်နါမုၣ်လၢကွံပူၤန့ၣ်, တၢ်အုးဒီးကွံတၢ်နါမုၣ်န့ၣ် မ့ၢ်အဘၣ်ဆၢဘၣ်ကွၢ်လိာ်သးဒ်လဲၣ်ဒုး ပတသ့ၣ်ညါဘၣ်. မ့ၢ်ကၢ်န့ၣ်တံၤဧၢ, လၢနတၢ်မံမီၢ်ပူၤန့ၣ်ဧါ, တၢ်နါမုၣ်လၢကွံပူၤန့ၣ် မ့ၢ်အတဲယ့ၢ်နသုမနုၤဒ်လဲၣ်. နသုမၤသံယဖိဘျီဒုန့ၣ်, နသုဖီအီၣ်ယဖိညၣ်, ယတသ့ၣ်ညါချုးဘၣ်. ပှၤလၢမၤသံယဖိအီၣ်ယဖိညၣ်သ့ၣ်တဖၣ်န့ၣ်, ယကမၤသံနသုခဲလၢာ်လီၤ. အတဲဝဲဒ်န့ၣ်တၢ်တ့ၢ်, အခါအံၤယပုၢ်ဆဲးဖီစးထီၣ်သံလံမးတၢ်တ့ၢ်ဧၢ. မ့ၢ်ဝံၤဒုး ကဘၣ်အံၤယကလဲၤလီၤမး တၢ်တဲ. တကးဒံးဘၣ်န့ၣ် ပှၤလၢဟဲအီၣ်ဘၣ်တၢ်အုးညါ ဟဲအီၣ်ပိာ်ဘၣ်ပခံသ့ၣ်တဖၣ်န့ၣ် ကဘၣ်သံဝဲတဂၤဝံၤတဂၤယါဒီး တၢ်တဲဧၢ. ခီဆိတံၢ်ဧၢ, ယကတဲနၤ, တဘၣ်လိၣ်နသးဆံးနသးဟးဂီၤထဲန့ၣ်ညါတဂ့ၤ. တၢ်ဂ့ၢ်သ့ၣ်တဖၣ်အံၤန့ၣ် ယကဂုာ်ကျဲးစၢးဃုသ့ၣ်ညါဒီး ယကဂုာ်ကျဲးစၢးမၤဝဲလၢအဂ့ၤကတၢၢ်ဒံး. ဖါတံၢ်မၠိစွ့ၤဒီးမၠဲၣ်ပၠူၣ်ခံဂၤ အတဲပၠးယၤတၢ်ဂ့ၢ်တၢ်ကျိၤခဲလၢာ်ခဲဆ့ဘျီဒုန့ၣ် က့ၤဝဲဒၣ်န့ၣ်လီၤ. ယၤနာ်က့သ့ၣ် ခီဖျိလၢပှၤတူၢ်ဘၣ်တၢ်ကစၢ်နီၢ်ကီၢ်တဲပၠးယၤအဃိသတးမး ယနာ်အီၤလီၤ. တၢ်အုးဒီး တၢ်အုးတဲထီၣ်လၢပှၤကညီကျိာ်ဒီး တၢ်အံၤမ့ၢ်ယကဘၣ်နၢ်ပၢၢ်ဘၣ်ဒ်လဲၣ်. တနၤဃီဃီန့ၣ် ယဟံးန့ၢ်ဝဲဒၣ်မၢ်ဖဲဝၤအဂီၤလၢ အဟ့ၣ်လီၤပာ်ယၤတခါန့ၣ်ဒီး ယကိးဝဲဒၣ်မၢ်ဖဲဝၤန့ၣ်လီၤ. ဘျီဒုန့ၣ် ယတဲပၠးဝဲဒၣ်မၢ်ဖဲဝၤဘၣ်ဃးဒီး တၢ်နါကွံအဂ့ၢ် မ့ၢ်ဘျီဒုန့ၣ် ဖဲမုၢ်ဆါန့ၣ်န့ၣ် ဖါတံၢ်မၠိစွ့ၤတဲပၠးယၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ယတဲပၠးဘၣ်ကဒီးမၢ်ဖဲဝၤခဲလၢာ်ခဲဆ့န့ၣ်လီၤ. ဘျီဒုန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် မ့ၢ်ယကဘၣ်ဘှါစဲအီၤဒ်လဲၣ်န့ၣ် ယစးကဒီးဝဲဒၣ်မၢ်ဖဲဝၤန့ၣ်လီၤ. မၢ်ဖဲဝၤန့ၣ် အဒုးနဲၣ်ဖျါထီၣ်အသးဒီးယၤန့ၣ် ညီနုၢ်တၢ်လီၢ်တတီၤဖဲ ဖီ 12 လါအထူၣ်ခီၣ်ထံးန့ၣ်လီၤ. တၢ်တဲဧၢ, ယကတဲနၤ, နီၢ်ခံသီဒီးန့ၣ်ဧါ, မၠဲၣ်ပၠူၣ်အဖါတံၢ်မၠိစွ့ၤန့ၣ် ကမၤသံလီၤအသးလီၤ. မ့ၢ်ဝံၤဘျီဒုန့ၣ် ပှၤသဝီဖိလၢ ဟဲအီၣ်တၢ်အုးညါ ဟဲအီၣ်ပိာ်ဘၣ်နဖါတံၢ်ခံန့ၣ်န့ၣ် ကသံဝဲဒၣ်ဆူမဲာ်ကဲၤမဲာ်လၢလီၤပျံၤလီၤဖုးလီၤ. ဟါ, အံၤအံၤ, မ့ၢ်ဧါ, မ့ၢ်, မၢ်ဖဲဝၤဧၢ, တၢ်ဝဲအံၤမ့ၢ်အကဲထီၣ်စ့ၢ်သးဒ်လဲၣ်. အကျိၤအကျဲမ့ၢ်အိၣ်န့ၣ် ဝံသးစူၤတဲပၠးဝဲယၤက့မး. တၢ်တဲဧၢ, ယကတဲနၤကနၣ်, တၢ်အုးတဒုအံၤန့ၣ် အကဲဝဲဒၣ်တၢ်နါမုၣ်လၢကွံပူၤအဖိတံၢ်တံၢ်လီၤ. တၢ်နါမုၣ်လၢကွံပူၤအံၤန့ၣ် လၢအတၢ်မံမီၢ်ပူၤန့ၣ်ဧါ, အဝဲဒၢထီၣ်ဘျီဒုန့ၣ် အဝဲအိၣ်ဖျဲၣ်လီၤဝဲဒၣ်ဒ်သိးဒီး ပှၤကညီသ့ၣ်အိၣ်ဖျဲၣ်လီၤအဖိလီၤ တၢ်တဲဧၢ. တၢ်အုးတဒုအံၤန့ၣ် အကဲဝဲဒၣ် တၢ်နါမုၣ်လၢကွံပူၤအံၤန့ၣ် မံမီၢ်န့ၢ်ဝဲဒၣ်ဒီးအိၣ်ဖျဲၣ်လီၤန့ၢ်ဝဲဒၣ်တၢ်အုးတဒုအံၤလီၤ. တၢ်အုးဒုတၢ်အုး, တၢ်အုးဘၣ်ဆၣ်သနာ်က့န့ၣ် အတဲဒၣ်အတဲပှၤကညီကျိာ်သ့. တၢ်နါမုၣ်လၢကွံပူၤ အမံမီၢ်လၢအအိၣ်ဖျဲၣ်လီၤအဖိ လၢတၢ်အုးတဒုအံၤဘျီဒုန့ၣ် တုၤလၢအဖုးသ့ၣ်နီၣ်ထီၣ်အသးဘျီဒု အဖိတၢ်အုးတဒုအံၤန့ၣ် အိၣ်လၢအသးနါပှၢ်လိၤနီၢ်ကီၢ်လီၤ. အဖိတၢ်အုးအံၤန့ၣ်ဧါ, တၢ်နါမုၣ်န့ၣ်ဧါ, ဒုးအီၣ်ဝဲဒၣ်အနုၢ်အကစၢ်နုၢ်လီၤ. ဘၣ်ဆၣ်သနာ်က့န့ၣ် တၢ်အုးဒီးဒ်သိးတၢ်အုးအလုၢ်အလၢ်အသိးဒီး ဟးဂဲၤလိာ်ကွဲဝဲဒၣ်ဒီးတၢ်အုးသ့ၣ်န့ၣ် နပှၤသဝီဖိခံဂၤဟဲခးအီၣ်ဝဲဒၣ်တၢ်အုးတဒုန့ၣ် အကဲဝဲဒၣ်တၢ်နါကွံတၢ်နါမုၣ်အဖိလီၤ. မၢ်ဖဲဝၤဧၢ, မ့ၢ်ကၢ်န့ၣ်ဒုးဝံၤတၢ်လံ. ယပှၤသဝီဖိသ့ၣ်ဒုး ကဘၣ်ဒီးတၢ်ကီတၢ်ခဲလီၤယၤဒီး မ့ၢ်ကဘၣ်မၤဒ်လဲၣ်မၢ်ဖဲဝၤဧၢ. တၢ်တဲဧၢ, တၢ်နါမုၣ်လၢကွံပူၤတဒုန့ၣ်ဧါ, တမ့ၢ်လၢအကကနၣ်ယကလုၢ်ဘၣ်. ယပတီၢ်န့ၣ်ဖုၣ်မ့ၢ်အီၤဒံး, ဘၣ်ဆၣ်သနာ်က့ နတဘၣ်လိာ်ကိၢ်ဘၣ်တၢ်တဲ, နသုသဝီန့ၣ် ယကမၤစၢၤဒၣ်ဝဲ. နသုကဘၣ်လဲၤထီၣ်တၢ်နါမုၣ်ကွံကစၢၢ်တလူၢ်န့ၣ်လီၤ. နသုကဘၣ်ထီၣ်တုၤလၢအခိၣ်ကၠိၣ်ဒီး မ့ၤဝါဝါဒီး ဆီမိၢ်ဆီဖါဒီတဘ့ၣ်အကၠီၣ်န့ၣ် နသုဘၣ်လဲၤပာ်လီၤဒုးအီၣ်ဝဲဒၣ် ကစၢၢ်ဖုဖုဒီး နသုဘၣ်ကွဲမုာ် နသုဘၣ်ပဲာ်ဃီၤဝဲဒၣ်ကစၢၢ်ဖုဖုလီၤ. မ့ၢ်ဘျီဒုန့ၣ် ကဘၣ်ပာ်ဝဲဒၣ်ဒီးသကွံသၣ်တသံၣ်ဒီးဃီၤသၣ်သ့ၣ်တဖၣ်လီၤ. နသုမၤတၢ်သ့ၣ်တဖၣ်အံၤ မ့ၢ်ဝံၤခဲလၢာ်ခဲဆ့န့ၣ် တၢ်ဂ့ၢ်တၢ်ကျိၤလၢကဲထီၣ်သးသ့ၣ်တဖၣ်အံၤန့ၣ် နသုကဘၣ်တဲပၠးဝဲဒၣ်ဖုဖုကစၢၢ်ခဲလၢာ်ခဲဆ့လီၤ. မ့ၢ်ဝံၤဘျီဒုန့ၣ် တဲဘၣ်ဖုဖုကစၢၢ်လၢ ဖုဖုကစၢၢ်ဧၢ, တၢ်နါမုၣ်လၢကွံပူၤတဒုအံၤန့ၣ် ဝံသးစူၤ ကွၢ်သိၣ်ကွၢ်သီန့ၢ်ပှၤ, တဲယကၢ်န့ၣ်သုနၢ်ဟူဧါ. မ့မ့ၢ်လၢယၤအီၤဒုန့ၣ် ယကတဲကျၢၤဆိန့ၢ်ဒၣ်ဝဲနသုလၢ ဖုဖုကစၢၢ်အိၣ်တထံၣ်က့ၤ နတယာ်နဒွးဘၣ်လီၤတမ့ၢ်ဧါတၢ်ဒ့. မ့ၢ်တၢ်ဘျုးဖးဒိၣ်လီၤမၢ်ဖဲဝၤ တၢ်သွၣ်ခိၣ်ကစၢ်ဧၢ, မုၢ်တချုးဃ့ၢ်လီၤဘၣ်န့ၣ် နသုလဲၤထီၣ် တဲကျၢၤဘၣ်ဖုဖုကစၢၢ်ကစၢ်မ့ၢ်ဝံၤဘျီဒုန့ၣ် ဖဲလၢမုၢ်ဟါလီၤခီ ဖဲလၢပှၤတုၢ်ကျီၢ်တပဲၢ်အဆၢကတီၢ်န့ၣ်န့ၣ် နသုကဘၣ်ဟဲဃီၤဝဲဒၣ်လၢ ကွံတၢ်နါမုၣ်အကွံကၢၢ်န့ၣ်အံၤလီၤ. ဘျီဒုန့ၣ် နသုဘၣ်ဟဲကၠီၤဝဲဒၣ်ဒီး မဲာ်တဲးလဲးဖးဒိၣ်တဒု, မ့ၢ်ဝံၤဘျီဒုန့ၣ် နသုကဘၣ်လုၢ်ထီၣ်လၢ ကွံတၢ်နါမုၣ်တဂၤအံၤအိၣ်, မဲာ်တဲးလဲးန့ၣ် တဘၣ်မ့ၢ်အသံဘၣ်နီၤ, မဲာ်တဲးလဲးမူဒံးလီၤ. မ့ၢ်တလဲၤန့ၣ် နသုဘၣ်လဲၤကၢတံၢ်ဃာ်လၢတၢ်နါမုၣ်အကွံအကပၤန့ၣ်နီၤ. တၢ်နါမုၣ်န့ၣ် မ့ၢ်ဟဲထီၣ်အီၣ်ဝဲဒၣ်မဲာ်တဲးလဲးတဘျီဃီန့ၣ် နသုန့ၣ် စံၣ်တထံၣ်ဃီနၤဝါ. အဝဲမ့ၢ်အီၣ်ဝဲဒၣ်မဲာ်တဲးလဲးတဒုအံၤန့ၣ် နသုဘၣ်သ့ၣ်ညါလၢတၢ်မၤဝံၤလံ. အသးမံမးလီၤ အဝဲအီၣ်ဝဲဒၣ်, အသးမ့ၢ်တမုာ်ဘၣ်န့ၣ် အဝဲတအီၣ်ဝဲဒၣ်ဘၣ်. နၢ်ဟူလီၤမ့ၢ်ဧါတၢ်ဒ့. မ့ၢ်မးဖဲဝါဧၢ, တၢ်ဘျုးဖးဒိၣ်လီၤ. လၢပှၤသဝီဖိသ့ၣ်တဖၣ်အဂီၢ်ဒီး ယကမၤန့ၢ်သ့ဝဲဒၣ်ဝဲ. မုၢ်ဝါထီၣ်ဘျီဒုန့ၣ် တၢ်ဂ့ၢ်သ့ၣ်တဖၣ်လၢယစးဃာ်မးဖဲဝါအံၤန့ၣ် ယလဲၤတဲပၠးန့ၣ်လီၤ. ယလဲၤတဲပၠးဘၣ်ဝဲဒၣ် အူန့ခါန့ၣ်လီၤ. အူန့ခါတဂၤ အသူၣ်တမုာ်အသးတမုာ်ဒံးဘၣ်. ဘၣ်မနုၤဃိလဲၣ်န့ၣ် အပုၢ်ဆဲးဖီတဂၤသံပာ်စၢၤတမ့ၢ်ဧါ. တုၤလၢယတဲပၠးအူန့ခါဝံၤခဲလၢာ်ခဲဆ့ဘျီဒုန့ၣ် အူန့ခါတဂၤ စးထီၣ်သ့ၣ်ညါတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဘျီဒုန့ၣ် ဆ့ၣ်နီၤခိၣ်တတိခံတတိလီၤဘၣ်န့ၣ်လီၤ. အဝဲပျံၤဝဲဒၣ်လၢ အပုၢ်မိၢ်စွ့တဂၤကသံကဒီးန့ၣ်လီၤ. ယဖိဒိၣ်ခွါမ့ၢ်သံကဒီးတဂၤန့ၣ် တၢ်ဒ့ဧၢ, ပှၤသဝီဖိလၢဟဲအီၣ်ပိာ်ဘၣ်တၢ်အုၣ်ညၣ်သ့ၣ်တဖၣ်န့ၣ်န့ၣ် ဝံသးစူၤ မၤစၢၤအသ့ၣ်ဝဲသးတမူနီၤ. ဖါတံၢ်န့ခါန့ၣ် အတဲယၤဒ်န့ၣ်န့ၣ်လီၤ. ဖါတံၢ်န့ခါအပုၢ်ခံဂၤ ခီဖျိလၢ သံဝဲဒၣ်တဂၤလံ, အိၣ်တီၢ်အံၤတဂၤနာ်က့သ့ၣ်န့ၣ် တယံာ်တမီၢ်ဘၣ်ကဘၣ်သံလီၤအဃိသတးဒီး ဖါတံၢ်န့ခါန့ၣ် ပှဲၤဒီးတၢ်သူၣ်ဘၣ်ဒိသးဘၣ်ဒိန့ၣ်လီၤ. ဖါတံၢ်န့ခါတဂၤထုးထီၣ်ဝဲဒၣ်ကျိၣ်ဖိစ့ဖိတနီၤဘျီဒုန့ၣ် အဟ့ၣ်လီၤယၤယၤဒီး ယၤနာ်က့သ့ၣ်န့ၣ် ယဟံးန့ၢ်က့ၤကစုဒုဒီး တၢ်ဖံးတၢ်မၤလၢပကဘၣ်ဆဲးမၤသ့ၣ်တဖၣ်န့ၣ် ယကဘၣ်ဆဲးမၤဝဲဒၣ်ဒီး မိၢ်စိတီၤလိခံဂၤလီၤယၤဒီး မိၢ်စိတီၤလိန့ၣ် ဟံးန့ၢ်ဝဲဒၣ်စ့တနီၤလၢယအိၣ်ဘျီဒုန့ၣ်နီၤ လဲၤဃီၤဝဲဒၣ်လၢမံလီၤကိတကပၤန့ၣ် လဲၤပှ့ၤဝဲဒၣ်မဲာ်တဲးလဲးန့ၣ်လီၤ. မ့မ့ၢ်လၢယၤဟီဒုန့ၣ် ယကၠီၣ်ထီၣ်ဝဲဒၣ်ဆီမိၢ်ဒီးဆီဖါဘျီဒုန့ၣ် ယဘိၣ်ထီၣ်ဝဲဒၣ်ဒီးမ့ၤတဘိၣ်ယၤဒီး ကအိၣ်တနၣ်ရံၣ်တပဲပၢ်န့ၣ် မိၢ်စိတီၤလိတဂၤ ဟးက့ၤတွံၢ်ဝဲဒၣ်ဒီးမဲာ်တဲးလဲးဖါတံၢ်တဒုလံနၤဧၢ. မိၢ်စိတီၤလိဒီးယၤခံဂၤ ပလဲၤတုၤဝဲဒၣ်လၢ တၢ်နါအကွံအကစၢၢ်အခိၣ်ဒီအဆၢကတီၢ်န့ၣ်န့ၣ် ပနၢ်ဟူကလဲၤတဲာ်သီၣ်လၢသီခါဖၠၣ်န့ၣ်လီၤ. ပကျီန့ၢ်ဝဲဒၣ်သကွံလၢ်သ့ၣ်တဖၣ်အံၤဘျီဒုန့ၣ် ပဒါလီၤဝဲဒၣ်လၢလၢၢ်ဖီခိၣ်န့ၣ်လီၤ. ဖဲန့ၣ်ပလူလီၤဝဲဒၣ်မ့ၤဒီး ပပာ်လီၤဝဲဒၣ်ဆီမိၢ်ဆီဖါဒီးလၢမ့ၤအကျါန့ၣ်လီၤ. ဒီးဖဲန့ၣ်တဘျီဃီန့ၣ် ယကွဲမုာ်ဝဲဒၣ်ဖုဖုကစၢၢ်ဘျီဒုန့ၣ် ယတီၣ်ထီၣ်ဒီးကဒီးဘှဲန့ၣ်လီၤ. ဖဲန့ၣ် ယစးထီၣ်တဲပၠးဝဲဒၣ်ဖုဖုကစၢၢ်ဘၣ်ဃးဒီး ပတၢ်ကဲထီၣ်သးအဂ့ၢ်အကျိၤ မ့ၢ်ဘျီဒုန့ၣ် မးဖဲဝါန့ၣ် ဟ့ၣ်ကူၣ်ယၤလၢယကဘၣ်ဟဲဃ့ကညးနၤ ဘၣ်ဟဲတဲပၠးနၤ ဘျီဒုန့ၣ် ပဝဲဒၣ်ပှၤသဝီဖိသ့ၣ်တဖၣ်အံၤ ပအီၣ်ဘၣ်အဖိခွါညၣ်န့ၣ် ပတသ့ၣ်ညါလၢ အဖိခွါဘၣ်, ပဆိကမိၣ်လၢတၢ်အုးယိယိတၢ်အုးတဒုလီၤ. အဃိသတးန့ၣ် ပပှၤသဝီဖိသ့ၣ်တဖၣ်န့ၣ် အီၣ်ဘၣ်လီၤ. ကယဲၢ်မ့ၢ်တၢ်ကဲထီၣ်သး မ့ၢ်ဘျီဒုန့ၣ် ယဖါတံၢ် ဆဲးဖီသ့ၣ်ဘၣ်သံ မ့ၢ်ဘျီဒုန့ၣ် ကွံတၢ်နါမုၣ်န့ၣ် ကအီၣ်ဒီးဝဲဒၣ်ပှၤသဝီဖိဒီသဝီညါ. အဃိသတးန့ၣ်န့ၣ် တၢ်ဂ့ၢ်တၢ်ကျိၤလၢကယဲၢ်မ့ၢ် မးဖဲဝါမၢယတဲတၢ်ကဲထီၣ်သးသ့ၣ်တဖၣ်န့ၣ် ယတဲပၠးဝဲဒၣ်ဖုဖုကစၢၢ်ခဲလၢာ်န့ၣ်လီၤ. တုၤလၢယတဲပၠးဝံၤတဘျီဃီန့ၣ် အံၤ ကလံၤသ့ၣ်တဖၣ်ဟဲအူထီၣ်ဖဲပလီၢ်တလီၢ်န့ၣ်လီၤနၤဧၢ. ကလံၤဟဲဆူၣ်ဧါတဆူၣ်ဧါန့ၣ် သ့ၣ်ဒ့သ့ၣ်တဖၣ်န့ၣ်ဟိးညါန့ၣ် ဖဲန့ၣ်ယသးခုဖးဒိၣ်ညါနၤ, ဘၣ်မနုၤဃိလဲၣ်န့ၣ် တၢ်လၢပတဲပၠးအီၤသ့ၣ်တဖၣ်အံၤန့ၣ် အတူၢ်လိာ်ဝဲဒၣ်လံမး. ဝံၤဘျီဒုန့ၣ် ယၤဒီး မိၢ်စိတီၤလိခံဂၤ ပတွံၢ်ထီၣ်ဝဲဒၣ်မဲာ်တဲးလဲးတဒုန့ၣ်လီၤ. မ့ၤဘိၣ်လၢပဟဲကၠီၤခံဘိအံၤန့ၣ် ပဘှါလီၤဒီးပအီၣ်ကးထီၣ်ပဟၢဖၢယါဒီး တုၤလၢအီၣ်မ့ၤဝံၤဘျီတၢ်လိၣ်တခါဒီးလံနၤဧၢ, ယထုးထီၣ်ကဒီးဝဲဒၣ်ယမိၢ်ပှံၢ်လၢဒီး ယထူအီထီၣ်ဝဲဒၣ်မိၢ်ထူယါဒီး ပကၢတံၢ်ဃာ်မဲာ်တဲးလဲးအပျံၤလၢဝၢ်ခိၣ်ဘျီဒုန့ၣ် ယၤဒီးမိၢ်စိတီၤလိခံဂၤ ပမဲာ်ချံဘံၣ်လီၤဘံၣ်လီၤဒီး ပမံဘၣ်ပသးတရ့န့ၣ်လီၤ. တုၤလၢပမံနီၣ်ထီၣ်ပသးဘျီဒုန့ၣ် မုၢ်ဃ့ၢ်လီၤလံ. အဃိသတးန့ၣ် ပဂဲၤဆၢထၢၣ်ဘျီဒု ပတွံၢ်ထီၣ်ဝဲဒၣ်ဒီး မဲာ်တဲးလဲးဖါတံၢ်တဒုဘျီဒုန့ၣ် ပဟဲဃီၤဝဲဒၣ်လၢ တၢ်နါအကွံတကပၤန့ၣ်လီၤ. ပတီၢ်လီၤဝဲဒၣ်သ့ၣ်ကုာ်တကုာ်လၢကွံအကပၤဒီး ပကၢတံၢ်ဃာ်ဝဲဒၣ်မဲာ်တဲးလဲးန့ၣ်လီၤ. ဒ်သိးဒီးအဝဲကအီၣ်မဲာ်တဲးလဲးအဂီၢ်န့ၣ် ပဟံးန့ၢ်ပဘီးကၢ်ဝဲဒၣ်သ့ၣ်ဒ့သ့ၣ်တဖၣ်ဘျီဒုန့ၣ် ပစၢးပူၣ်ဃာ်န့ၢ်အီၤသ့ၣ်လၢ်သ့ၣ်တဖၣ်န့ၣ်လီၤယၤဒီး ဝံၤဘျီဒုန့ၣ် ယၤဒီးမိၢ်စိတီၤလိခံဂၤ ပက့ၤအိၣ်ဝဲဒၣ်လၢပီၣ်ညါထူၣ်ခီၣ်ထံးဒီး ပဆ့ၣ်နီၤအိၣ်ဝဲဒၣ်ဂၢၢ်တပၢၢ်ဒီး ပကွၢ်ကၠိဃီၤတၢ်လၢမဲာ်တဲးလဲးအိၣ်န့ၣ်လီၤ. မိၢ်စိတီၤလိဟီဒုန့ၣ် အဝဲကွၢ်ဃီၤတၢ်လၢပှၢ်တကပၤန့ၣ်လီၤ. ယသ့ၣ်ညါ မိၢ်စိတီၤလိအံၤန့ၣ် မ့ၢ်အကွၢ်မနုၤဒ်လဲၣ်န့ၣ် တၢ်အဝဲကဲမိၢ်စိလီၤ. မ့ၢ်ဘၣ်စံၣ်ခဲကီးန့ၣ် ကဘၣ်စံၣ်ကျဲဖဲလဲၣ်တဘိဘိလဲၣ်န့ၣ် မိၤစိတီၤလိန့ၣ် ကွၢ်တၢ်ဒီးတယာ်တၢ်န့ၣ်လီၤ. မ့မ့ၢ်လၢယၤဟီဒုန့ၣ် ပှဲၤဒီးတၢ်သူၣ်တနီၤသးတနီၤဒီး ယကွၢ်ဝဲဒၣ်မဲာ်တဲးလဲးတဒုလၢကွံကပၤန့ၣ်လီၤ. မ့ၢ်ဖဲပှၤတဲပာ်ယၤန့ၣ် တၢ်နါမုၣ်လၢကွံပူၤတဒုအံၤန့ၣ် ဖုဖုကစၢၢ်တဲအီၤန့ၣ် အသးမ့ၢ်မံအသးမ့ၢ်မုာ် အမ့ၢ်တူၢ်လိာ်ဝဲဒၣ်န့ၣ် အကအီၣ်ဝဲဒၣ်မဲာ်တဲးလဲးတဒုအံၤလီၤ. အသးမ့ၢ်တမံဘၣ် အသးမ့ၢ်တတူၢ်လိာ်ဝဲဘၣ် ဖုဖုကစၢၢ်တဲအီၤလံ အဝဲမ့ၢ်တတူၢ်လိာ်ဝဲဘၣ်န့ၣ် မဲာ်တဲးလဲးတဒုအံၤအတအီၣ်ဝဲဒၣ်ဘၣ်. ယဆၢမုၢ်လၢ်လၢ တၢ်နါမုၣ်ကွံအံၤဒု ကအီၣ်ဒၣ်ဝဲမဲာ်တဲးလဲးနၤ, မ့ၢ်တအီၣ်ပမဲာ်တဲးလဲးဘၣ်ဒု ပသဝီဒု အဆ့ၣ်န့ၣ်တဂ့ၤဘၣ်. ဒ်သိးယမံမီၢ်တၢ်အိၣ်တနၤန့ၣ် တၢ်အံၤ မ့ၢ်ပပှၤသဝီဖိဒီသဝီန့ၣ် ကဘၣ်စံၣ်ဒ်သိးဒီးယတၢ်မံမီၢ်ပူၤလီၤဧါသၢ. အါ ကဲထီၣ်ဒ်န့ၣ်ဒုတသ့ဘၣ်. မဲာ်တဲးလဲးတဒုအံၤန့ၣ် ကွံတၢ်နါမုၣ်အီၣ်ဒၣ်ဝဲ, မဲာ်တဲးလဲးတဒုအံၤ ကွံတၢ်နါမုၣ်အီၣ်ဒၣ်ဝဲန့ၣ် လၢယသးပူၤန့ၣ် ယထုကဖၣ်သၣ်ကမီၤလဲၤလၢ်န့ၣ်လီၤ. တုၤလၢအခါအံၤန့ၣ် ကွံအမဲာ်ဖံးခိၣ်သ့ၣ်တဖၣ်န့ၣ် ကွံအထံသ့ၣ်တဖၣ်န့ၣ် တဟူးတဂဲၤနီတစဲးဒံးဘၣ်. အိၣ်ဝဲဒၣ်ဂၢၢ်တပၢၢ်ဒီးဘှံးဘှံးဘှီဘှီန့ၣ်လီၤ. မ့မ့ၢ်လၢမဲာ်တဲးလဲးဖါတံၢ်ဟီဒုန့ၣ် သ့ၣ်လၣ်လၢပဒုးအီၣ်ပာ်အီၤသ့ၣ်တဖၣ်န့ၣ် အဝဲအီၣ်တခီခီ, အ့ၣ်ဆါလီၤတခီခီဒီး ကိးပၠးဝဲ ဘဲ ဘဲတခီခီယါဒီး ဒ်ယံာ်ထီၣ်ဒီးဒ်မုၢ်ဘၣ်လီၤန့ၣ်လီၤ. မ့ၢ်ဖဲပှၤတဲဝဲဒၣ်ဒု တၢ်ဆၢကတီၢ်ဝဲအံၤဒု ဘၣ်လၢပှၤတုၢ်ကျီၢ်တပဲၢ်အဆၢကတီၢ်လံ. မ့မ့ၢ်လၢယၤဟီဒု လၢပီၣ်ညၣ်ထူၣ်လီၢ်ခံန့ၣ် ဒီးမိၤစိတီၤလိခံဂၤ ပကွၢ်ဝဲဒၣ်မဲာ်တဲးလဲးတပျၢ်ပျၢ်, ပကွၢ်ဃီၤဝဲဒၣ်ကွံပူၤတပျၢ်ပျၢ်န့ၣ်လီၤ. တၢ်ဆၢကတီၢ်တုၤဃီၤလၢ ပှၤတုၢ်ကျီၢ်တပဲၢ်အဆၢကတီၢ်လံ. တၢ်နါမုၣ်, တၢ်နါမုၣ်, အီၣ်ဒၣ်ဝဲမဲာ်တဲးလဲးတဒုအံၤနီၤ, တၢ်နါမုၣ်အီၣ်ဝဲမဲာ်တဲးလဲးမး. ဟါ, န့ၣ်န့ၣ်န့ၣ်, လၢကွံပူၤန့ၣ် ထံသ့ၣ်တဖၣ်ဟူးထီၣ်လံနၤဧၢ, ထံသ့ၣ်တဖၣ်ဟဲဟူးထီၣ်ကယီကယီလံ, ဟဲဖျါထီၣ်လံနၤဧၢ, ဖျါထီၣ်လံ, တၢ်နါမုၣ်လၢကွံပူၤ, ဟဲဖျါထီၣ်လံနၤဧၢ, အံၤအံၤ, ခိၣ်သၣ်ဂံၢ်ဆူၣ်ဖုရူဒီးကးနၤဧၢ, ဟဲထီၣ်လံ, ဟဲထီၣ်လံ. အခိၣ်သၣ်ဃံန့ၣ် ကအိၣ်ဝဲဒၣ်ထဲသိးစဲၤတဖျၢၣ်ညါ, မ့မ့ၢ်လၢအမဲာ်ချံဟီဒုန့ၣ်ယါ, ကအိၣ်ဝဲဒၣ်ထဲသိးကီၢ်လဲၢ်ညါ, တတိၢ်တိၢ်န့ၣ် လီၤပျံၤလီၤဖုးန့ၣ် တဲလၢတဂ့ၤလီၤ. န့ၣ်န့ၣ်, ဃၣ်ကွၢ်ဃီၤဒၣ်လၢမဲာ်တဲးလဲးအိၣ်လံနၤဧၢ, ဒီးအမဲာ်ချံဂီၤအူလီၤပျံၤလီၤဖုးခံတိၢ်အံၤန့ၣ်, ကွၢ်ထံဝဲဒၣ်မဲာ်တဲးလဲးနၤဧၢ, အမဲာ်ချံခံတိၢ်န့ၣ် ဘိကဖျိးကတိၤထီၣ်လၢတၢ်ချၢမးလီၤ. တဘျီညါအံၤ အဝဲဟဲထီၣ်လၢထံဖီလာ်န့ၣ် ဟဲထီၣ်ကယီကယီလီၤနၤ, တမ့ၢ်ဟဲထီၣ်လၢတထံၣ်ဃီလၢပှၤကလၤဘၣ်. မ့မ့ၢ်လၢညါပထံၣ်တဘျီန့ၣ်ဒုး, ဟဲထီၣ်တထံၣ်ဃီန့ၣ်လၢအစ့ၣ်န့ၣ် ဖုးသံပျီၢ်ဂီၤမးလီၤနၤဧၢ, တဘျီညါအံၤဒုး အဝဲဟဲထီၣ်ဝဲဒၣ်ကယီကယီလီၤ. ဖဲန့ၣ် မိၤစိတီၤလိန့ၣ် အဝဲခွဲးတံၢ်ယၤ ယဖုးဆၢဖုးမးလီၤ. မိၤစိတီၤလိနာ်က့သ့ၣ် ဒ်သိးယၤလီၤယၤဒီး ကွၢ်ဝဲဒၣ်န့ၣ်နီၤ မးတဖျါဆံးအမဲာ်နီတထံၣ်ဘၣ်. မိၤစိကိတီၤလိ ကျၢၢ်ကျးလီၤပၠးယၤခိၣ်န့ၣ်လီၤ. ယၤနာ်က့သ့ၣ်န့ၣ် ယပာ်သူၣ်ပာ်သးဘၣ်က့ၤ, ပှၤဘူၣ်ဒၣ်ပှၤနၢၤပှၢ်ဒ်သိး မိၤစိတီၤလိအံၤမးန့ၣ် အညၣ်သ့ၣ်တဖၣ်န့ၣ် တနီၤဝဲဒၣ်န့ၣ်လီၤ. ယၤနာ်က့သ့ၣ် ယစုကံထီၣ်ညါန့ၣ် ရၤမးရၤ ရၤမးရၤလီၤ. ဟါ, လၢန့ၣ် လၢန့ၣ်, ဟဲထီၣ်လၢထံကၢၢ်နံၤလံ. ဟါ, လွံၢ်ခီခီ, ဟးလွံၢ်ခီခီနၤဧၢ, အနံၣ်ဟီဒုန့ၣ် ဒ်သိးအပူၤကွံာ်လၢညါလီၤနၤ, ပူၤဃာ်ဝဲဒၣ်လၢအကံၢ်လၤပူၤန့ၣ်နၤဧၢ, အါထီၣ်အကိာ်ပူၤလံ. အံၤအံၤ, လၢအကိာ်ပူၤအကိပူၤန့ၣ်ယါ, အမဲာ်ကွဲၢ်သ့ၣ်တဖၣ်န့ၣ် ဝါကျုကလၤ. အံၤအံၤ, ဖုထီၣ်လံနၤဧၢ, ဖုထီၣ်လံ. အနီၢ်ဒုးကအိၣ်ဝဲဒၣ်လၢအပ့ၢ်တဆံညါဘၣ်ဒီး ဆီၣ်လီၤဃံၣ်ဝဲဒၣ်မဲာ်တဲးလဲးဒီးအစုဖးဒိၣ်ခံပၤန့ၣ်ဘျီဒုန့ၣ်, တဖိအ့ၣ်လီၤဝဲဒၣ်မဲာ်တဲးလဲးကိာ်ဘိလံနၤဧၢ. အံၤအံၤ, မဲာ်တဲးလဲးအကိာ်ဘိလိၤန့ၣ် သွံၣ်သ့ၣ်တဖၣ်န့ၣ် ခးဖျိးထီၣ်ညါန့ၣ်, ဖဲန့ၣ်မဲာ်တဲးလဲးအီၤဒီးကိးကိး, တၢ်နါမုၣ်အီၤဒီးအ့ၣ်အ့ၣ်, အိၣ်တကၠိၢ်ဖိဘျီဒုး ပမဲာ်တဲးလဲးဖါတံၢ်တဒုန့ၣ် အိၣ်က့ၤဝဲဒၣ်ဂၢၢ်တပၢၢ်လီၤယါဒီး, မ့မ့ၢ်လၢတၢ်နါမုၣ်ဟီဒုန့ၣ် အီၣ်ဝဲဒၣ်မဲာ်တဲးလဲးလၢအါယၤပါယၤဒီးအကိာ်ပူၤသ့ၣ်တဖၣ်န့ၣ် ကဲဝဲဒၣ်ထဲမဲာ်တဲးလဲးသွံၣ်ဒီး လီၤပျံၤလီၤဖုးဒိၣ်မးန့ၣ်လီၤ. ဖဲန့ၣ်အဆၢကတီၢ်န့ၣ် မိၤစိတီၤလိန့ၣ် အခွဲးတံၢ်ယၤကယီကယီဒီး ဟးထီၣ်ဝဲဒၣ်ဒ်သိးဒီး အကလုၢ်တသီၣ်ဘၣ်န့ၣ်လီၤ. ယၤနာ်က့သ့ၣ် ယဟးဒ်သိးတသီၣ်ဘၣ်အဂီၢ်န့ၣ် ယဘၣ်ပျးထီၣ်ဝဲဒၣ်မိၤစိတီၤလိအခံန့ၣ်လီၤ. တၢ်ဒ့ဧၢ, ဟဲပျးယခံ, ပကက့ၤလၢကျဲဖၠးတကပၤအီၤ. မိၤစိတီၤလိတဲယၤဒ်န့ၣ်ဝံၤဘျီဒုန့ၣ် စးထီၣ်စံၣ်ဝဲဒၣ်န့ၣ်လီၤ. ယၤနာ်က့သ့ၣ် လိၣ်နတဲလၢၤဝဲလဲၣ်. ယစးထီၣ်တၢ်ဖိ ယစးထီၣ်တၢၢ်တထံၣ်န့ၣ်, တုၤလၢပက့ၤတုၤလၢပသဝီပူၤဘျီဒုန့ၣ် တၢ်ခံးလီၤလံ. အခါအံၤဒု ပှၤသဝီဖိလၢထနီခိသ့ၣ်တဖၣ် ပူၤဖျဲးဒီးတၢ်ကီတၢ်ခဲ, တၢ်ဘၣ်ယိၣ်ဘၣ်ဘှီအလီၢ်လံယၤဒီး မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်လၢ ဒိကနၣ်ဘၣ် Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢအမုာ်.